FS Karen History YouTube Channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးဖုကဆီထံ, ဖုကဆီထံနၤနီၤ, မ့ၢ်လၢပှိၢ်ကိးအီၤဒ်ဘၣ်ဒီးကကိးဖုကဆီထံနီၤ. အဃိန့ၣ်တဲဖိတဘၣ်ယံၤဘၣ်, ဘၣ်သးတဲယဲၢ်. အဃိန့ၣ် မ့ၢ်ဘၣ်ဃးလၢတၢ်တကူးဒုးကဲတၢ်သၢဆံဒီးယဲၢ်ကူးနၤနီၤ, တၢ်သၢဆံဒီးယဲၢ်ကူးန့ၣ် မ့ၢ်ကမၤသးယဲၢ်လဲၣ်. တမံၤဂ့ၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖုကဆီထံအံၤန့ၣ်လီၤ. ပှၤနၤနီၤ ဖဲန့ၣ်တဘျီန့ၣ် ပတုၤလၢဖုကဆီထံန့ၣ် တၢ်တဲဝဲဒၣ် အဝဲနီၢ်စံၣ်က့ၤဒီးဘၣ်ဃးလၢသမၣ်သ့ၣ်တဖၣ်န့ၣ်ဝံၤလၢာ်ဘျီန့ၣ်, မ့မ့ၢ်လၢမူခိၣ်ဒုးပှၤ ယီၤထီၣ်ယီၤလီၤလံ. တဘျီန့ၣ် မ့မ့ၢ်လၢပှၤဂုၤပှၤဂၤဒီးက့ၤမံကဒါဝဲလၢလီၢ် က့ၤမံဒါဝဲလၢကျဲန့ၣ် ဖုကဆီထံမၤပျၢ်က့ၤဝဲတၢ်အူတၢ်ပီဝံၤလီၤဒီး ပှၤမ့ၢ်တဲလၢဖုန့ၣ် ဖုကဆီထံန့ၣ် က့ၤမံကဒါဒီးနၤ, မံ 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 မ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤဒီး မ့မ့ၢ်လၢအဖိသ့ၣ်လံၤသ့ၣ်သရၣ်န့ၣ် တၢ်တဲပှၤဃုထၢဖီအီၣ်တ့ၤအီၣ်တၢ်ဂီၤမး တနီၤနီၤလၢမံတနီၣ်သးဘၣ်မနၤကီးသ့ၣ်တဖၣ်န့ၣ် တပာ်သူၣ်ပာ်သးယဲၢ်ဘၣ်. တဘျီန့ၣ်တုၤလၢအဝဲသ့ၣ်သ့ၣ်န့ၣ် အီၣ်ဝဲဒၣ်မ့ၤဖိထံဖိအိၣ်ဘှံးအိၣ်သါဝံၤလီၤဒီး ဖုကဆီထံန့ၣ်တဲလီၤတၢ်လံ, ကဲ တၢ်တဲအီၤဖုဒ့ၣ် ဖိသ့ၣ်လံၤသ့ၣ်ဧၢ, အံၤဒ်အိၣ်ဘှံးအိၣ်သါဝံၤလံ ပကဘၣ်ဖျီကဒီးဆူညါလီၤတၢ်တဲအီၤ. တဘျီန့ၣ် အဝဲသ့ၣ်န့ၣ်ဖျီကဒီးဆူညါနၤ တချုးလဲၤတဘၣ်န့ၣ် ပှၤလဲၤဒီးဖဲန့ၣ်တက့ၤလၢတိၢ်ဝဲဖဲထံကျိဖးလဲၢ်န့ၣ်, ပှၤထံကျိဖးလဲၢ်တဘိန့ၣ် ဘၣ်ထီၣ်အဖီလာ်ဒုးကိးဒီးသမၣ်နၤဧၢ ပှၤဖုကဆီထံန့ၣ်ကွၢ်ကဒီးတၢ်ယၢ်ခီ ယၢ်ခီယၢ်ခီနၤ ကဲကဲ ဖိသ့ၣ်လံၤသ့ၣ်, အံၤဒ်ပကလဲၤပှီၢ်ထံဒ်ပှၤနၤ ပှီၢ်ထံတပ့ၢ်ဘၣ်, ပှီၢ်ထံမ့ၢ်ပ့ၤန့ၣ်ကသ့ၣ်ဒ်သမၣ်အိၣ်ဒီဒူၣ်ဒီထၢဒ်သံလၢာ်, အံၤဒီးမ့ၢ်ဘၣ်တရံးဒီးထံကျိတဘိဒုး နၣ်ရံၣ်ဆၢကတီၢ်ဒုးကလဲၤယံၤထီၣ်န့ၢ်အလီၢ်ဒီး, အဃိန့ၣ်ဒ်လဲၣ်, လဲၤကျီန့ၣ်မ့ၢ်ဘၣ်ဃးလၢသ့ၣ်ဖိဝၣ်ဖိန့ၣ် ပကဘၣ်မၤလၢသ့ၣ်ဖူတဲဝဲဒၣ် မၤမ့ၢ်ဒိၣ်ထီၣ်တစဲးဖိ, ဒ်သိးသမၣ်သ့ၣ်မတၤန့ၣ် ဟဲဂဲၤပှၤတန့ၢ်ဘၣ်န့ၣ်, မၤတၢ်ဒ်သိးထိဖးဒိၣ်န့ၣ် နီၢ်တဘ့ၣ်ဧါခံဘ့ၣ် လၢကူကူလၢလၢဒီးကျီဒီးပနၢ်န့ၣ် တဘျီန့ၣ် တၢ်တဲမ့ၢ်ဘၣ်ဃးလၢပှၤဒူဖိတဝီဖိလၢဟဲပျးဝဲဒၣ်ဖုကဆီထံ အဝဲဒၣ်အခံသ့ၣ်တဖၣ်န့ၣ် ဘၣ်မနုၤဃိလဲၣ်, အဝဲသ့ၣ်န့ၣ်လဲၤကျီန့ၢ်ဝဲသ့ၣ်ဖိဝၣ်ဖိဝံၤလံ, နၤကျီယၤကျီ, နၤကျီယၤကျီနၤ, ကျီဒီးနၣ်ရံၣ်ဆၢကတီၢ်ဒုးလၢာ်ထီၣ်ဖးယံာ်က့ၤ, အတဘျီန့ၣ် အဝဲမၤန့ၢ်ဝဲဒၣ်တ့ဒီးဘၣ်လံ, ပှၢ်တၢ်တဲဝဲဒၣ်နၤတ့ ယၤတ့ နၤဘံ ယၤဘံနၤဧၢ အတၢ်တဲတပျုၤ တပျုၤတပျုၤဝဲသပှၢ်ကတၢၢ်န့ၣ် မုၢ်ဘိကထူၣ်န့ၢ်ဝဲနၤ, မုၢ်ဘိကထူၣ်န့ၣ်လီၤဝံၤညါက့ၤလီၤနၤ, တုၤလၢဝံၤလီၤဒုးတၢ်တဲဝဲဒၣ်ကဲ, ဘျီန့ၣ်အဝဲ တွံၢ်လီၤဝဲဒၣ် နၤတငီၢ် ယၤတငီၢ်န့ၣ်လီၤဝဲဖဲထံကျါန့ၣ်ဘျီ မ့မ့ၢ်လၢဝံၤလီၤဒုး ဖုကဆီထံန့ၣ် တဲဝဲဒၣ်ဖိသ့ၣ်လံၤသ့ၣ်န့ၣ် နီလီၤဝဲအလ့ၣ်အကျိၤလီၤတုၤလၢ အဝဲဒၣ်ထိလီၤဝဲတဘ့ၣ်န့ၣ် ပုၢ်နွဲအကျီၢ်ပနၢ်ဒီးလ့ၣ် လၢတဖျၢၣ်န့ၣ် လၢပှၤကညီနၤဧၢ, တဘျီန့ၣ် ဖုကဆီထံဒီးပှၤသ့ၣ်တဖၣ်န့ၣ် တၢ်တဲဝးလီၤဝဲထိနၤဧၢ, ဝးလီၤဝဲထိန့ၣ် တၢ်တဲဝဲဒၣ် ဖုကဆီထံန့ၣ် အဝဲရိးထီၣ်ဝဲတၢ်အူတၢ်ပီန့ၣ် တၢ်တဲဝဲဒၣ်တီၢ်လီၤဝဲဘီၣ်နီၣ်ထီၣ်န့ၣ် ဖဲဝဲဒၣ်ထံဖံးခိၣ်န့ၣ် ဖး ဖး ဖးသၢထံၣ်နၤ, သၢထံၣ်န့ၣ် ဒီးထံဖံးခိၣ်န့ၣ် အဝဲဒၣ်ထံသးလၢသးညါ လၢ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  လၢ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 ဝဲနၤ, ပှၤသမၣ်သ့ၣ်မနုၤန့ၣ် တၢ်တဲဝဲဒၣ် တဟဲမၤတံာ်တာ်ဝဲသ့ၣ်သ့ၣ်ယံၤဘၣ်, တဘျီန့ၣ် အဝဲလဲၤတငီၢ်လဲၤဃီ, လဲၤဃီလဲၤဃီလဲၤဝၣ်ဃီဝဲထိန့ၣ်, လၢလၢတယၢ်ဖိန့ၣ်တုၤဝဲလၢဝၣ်ဘးခီနၤ, တုၤလၢဝၣ်ဘးခီန့ၣ် ကထီၣ်နီၣ်သ့ၣ်ထီၣ်တသ့ဘၣ် အတၢ်န့ၣ်ကၢၢ်ဖးထီ နကလဲၤထီၣ်ဒီးလ့ၣ်ဒီးကျီၢ်ဒီးနထီၣ်တသ့ဘၣ်နၤဧၢ, ဖုကဆီထံတဖၣ်လဲၤလီၤဃီၤဝဲထံကျိတပျၢ်ဖိတၢ်တဲအီၤဖိသ့ၣ်လံၤသ့ၣ်, တဘျီန့ၣ်ဝဲလဲၤလီၤဃီၤ, လဲၤလီၤဃီၤ, လဲၤလီၤဃီၤကဘၣ်တံာ်တာ်ဝဲဒီးကဖဲန့ၣ်တနၣ်ရံၣ်လီၤ. တံာ်တာ်တနၣ်ရံၣ်န့ၣ် တုၤလီၤလၢတၢ်ပၢၤလီၤဖဲန့ၣ်တကုာ်လီၤန့ၣ် ဒ်သိးလၢလ့ၣ်ထီၣ်ကျီၢ်ထီၣ်ပနၢ်ထီၣ်ဝဲသ့ဘျီဒီး, ကဲ, ဘျီဒီးမ့ၢ်ဘၣ်ဃးလၢပှၤဒူဖိတဝီဖိလၢကျါန့ၣ် ဖုဧၢ, ထီၣ်ဖဲလီၤယၤတၢ်တဲအီၤ ကွၢ်လၢပိာ်စီဒံးဘၣ်ဒီးထီၣ်ကန့ၢ်နၤ ထီၣ်ထီၣ်ထီၣ်လီၤတၢ်တဲအီၤဖိသ့ၣ်လံၤသ့ၣ်, မ့ၢ်လဲၤလီၤဃုကျဲဃုဃုဃုလဲၤလိာ်ဒီး ပှၢ်တၢ်လဲၤတၢ်က့ၤဒုးကဲထီၣ်ဘၣ်နၤ. တဘျီန့ၣ် အဝဲသ့ၣ်န့ၣ်နီၣ်ထီၣ်ဒီးလ့ၣ်န့ၣ် မ့မ့ၢ်ဘၣ်ဃးလၢအထိဒီးကၢဃာ်ဖဲကၢၢ်နံၤထံးန့ၣ်, လၢခံလၢလာ်ဒီး ပှၤမ့ၢ်ဟဲဘၣ်ကျဲဒီး ပှၤမ့ၢ်သူဒီးသူထီၣ်ဝဲ, ပှၤမ့ၢ်သူဘၣ်ဒီး ပှၤမ့ၢ်တထံၣ်ဘၣ်ဒီး လီၢ်လံၤဖီဃးဒီးကျးဒီးကျးထီၣ်ဝဲန့ၣ် တဘျီန့ၣ် အဝဲသ့ၣ်န့ၣ်ဒၢးထီၣ်ကဒီးလ့ၣ်ဒီးဖျီဒီးဆူညါနၤ, လဲၤနာ်က့သ့ၣ်တၢ်လီၢ်တၢ်ကျဲတတီၤန့ၣ် တၢ်တဲဝဲဒၣ်, မ့ၢ်ဘၣ်ဃးလၢသ့ၣ်ဖးဒိၣ်ဝၣ်ဖးဒိၣ်တတိၢ်ထဲန့ၣ်တဘၣ်, အိၣ်ဖဲသ့ၣ်ဖိ, ဒ်သိးလၢ ဆူၣ်ဆူၣ်ကတၢၢ်တဖီဟူဖဲန့ၣ်လီၤ. လၢဒိၣ်န့ၣ်ဒုးတအိၣ်ယံၤဘၣ်, နီၣ်ဒီးအါယံၤ တၢ်မၤလၢဒ်သိးတၢ်ခဲလၢကျီၢ်လဲၤတသ့မနုၤတသ့ဒ်တမ့ၢ်ယံၤဘၣ်. တဘျီန့ၣ် အဝဲသ့ၣ်န့ၣ်လၢာ်န့ၣ် လွဲဒီးလွဲ, လွဲလွဲနီၣ်မ့ၢ်တီၢ်တလီၤဒီးလဲၤကျီပျီ, လဲၤကျီပျီနၤ, လွဲလွဲလွဲမ့ၢ်တဲလၢဖုၣ်န့ၣ် မၤဝဲကဒံ မၤဝဲဒၣ်မုၢ်ဘၣ်လီၤကဒီးန့ၣ်တဟါနၤ မုၢ်ဘၣ်လီၤကဒီးန့ၣ် တဟါလီၤလဲၤလီၤတုၤဖဲတၢ်လီၢ်လီၤပျီဖဲန့ၣ်တကွဲးန့ၣ် ဖုကဆီတ့ဒီးကဲ, ဖိသ့ၣ်လံၤသ့ၣ်, ပုၢ်သ့ၣ်ဝဲၢ်သ့ၣ်, အံၤဒုးမုၢ်ဘၣ်လီၤကဒီးတဟါလံနၤ, အံၤဒုးလဲၤကတုၤဒီးလၢပှၤဒူပှၤတဝီဒီးကဘၣ်ဒီးပှဲၤနံၤပှဲၤသီလဲၣ်, တၢ်ဒ်ဟဲဒၣ်တၢ်ဘၢၣ်စၢၤဒုးထီၣ်ဘးဒီဒီနွံလံဒီး, ကဲ, အိၣ်ဘှံးအိၣ်သါနီတနၤဒီးတၢ်တဟါညါအံၤ, တဘျီန့ၣ်ဝဲသ့ၣ်န့ၣ် လၢမူဒါလၢမူဒါဒီး လဲၤဖီအီၣ်ဝဲမ့ၤဖိထံဖိန့ၣ် နၤဖီအီၣ်ယၤဖီအီၣ်နၤဧၢ, တုၤလၢဖီအီၣ်ဒၣ်မ့ၤဖိထံဖိဝံၤလီၤဒီး အိၣ်ဘှံးအိၣ်သါလီၤဒီး ဖုကဆီထံန့ၣ် ကဝီၤလီၤဝဲစံဖးလဲၢ်တကဝီၤ တချုးမံဘၣ်န့ၣ် တဘျီန့ၣ်မုၢ်ဟါလီၤတုၤလီၤဒီး နၤမံယၤမံ, မံ, မံမံတၢ်လီၤဘှံးလီၤတီၤန့ၣ် တၢ်ဟးဒီဒီနံၤ, တဘျီန့ၣ်ဖုကဆီထံန့ၣ်မံတန့ၢ်ဘၣ်, ကဘၣ်လၢ 8 နၣ်ရံၣ် 9 နၣ်ရံၣ် အနၣ်ရံၣ် 10 လီၤဒီး, ဖုကဆီထံန့ၣ်ဘါတၢ်ဝံၤ, ဘါတၢ်ဂီၤခီတပဲာ်မုၢ်ဟါတပဲာ်န့ၣ် ဖုကဆီထံန့ၣ် ဘါတၢ်မးမးလီၤ, တချုးမုၢ်ဝါတပဲာ် တချုးမံတပဲာ်န့ၣ်, တၢ်မၤဘါတၢ်ဝံၤလီၤဒီး အဝဲဆ့ၣ်နီၤအါထိးဒီးန့ၣ် ဆ့ၣ်နီၤအါထိးဒီးယၢ်ခီ, ယၢ်ခီယၢ်ခီန့ၣ် သးလဲၤတယၢၢ်, တယၢၢ်တယၢၢ်သးဂၢၢ်လၢအဂၢၢ်လံ, တဘျီန့ၣ်ထံၣ်လၢအတၢ်အါထိးပူၤန့ၣ်ကလၤန့ၣ်, ထံၣ်လၢဖုသီခါပှၢ်ဟဲတပၤနၤဧၢ, ဖုသီခါပှၢ်တပၤန့ၣ်ဟဲဘူးထီၣ်ဘျီအတၢ်ကိးအၢတၢ်လံ ဧၢ တၢ်လံ, ဖုကဆီထံန့ၣ်ကွၢ်ဝဲဃဲဃဲဃဲ အပှၤတုၤလၢပၢၢ်န့ၣ် တမ့ၢ်လၢပှၤယုၤပှၤယီၤဘၣ်, ဘၣ်ဝဲသီခါပှၢ်တပၤလၢ သဲၣ်လိနဲၣ်လိတၢ်ဘၣ်ဃးလၢဖုကဆီထံတၢ်အူတၢ်ပီန့ၣ်, တၢ်တဲအီၤသရၣ်ဖုသီခါဧၢ, အၢ ဒီးမ့ၢ်ပှၤတထံၣ်လၢၤနဘၣ်ဖး, ယံာ်လၢမ့ၢ်နဟဲလၢယအိၣ်ဘၣ်မံၤမံၤယၤသရၣ် တၢ်တဲအီၤ သးဟဲလၢနအိၣ်ဒီးတၢ်ဂ့ၢ်တၢ်ကျိၤလၢအရ့ဖးဒိၣ်ညါ တၢ်တဲအီၤတၢ်လံ, အဒုးနသးနံၣ်ဒုးဘူးထီၣ်ဘူးလီၤလၢအကယၤလံ, အံၤန့ၣ်နနၣ်ရံၣ်ဆၢကတီၢ်ဒုးဘူးထီၣ်ဘူးလီၤနကဘၣ်က့ၤလံ, အံၤန့ၣ် လဲၤကရီက့ၤကရီ, လဲၤမၤစၢၤက့ၤပှၤဒူဖိတဝီဖိလၢန့ၣ်တဒူၣ်န့ၣ် ဖဲဟဲဃ့နၤတၢ်မၤစၢၤန့ၣ် အဝဲသ့ၣ်န့ၣ် အဒူအတဝီန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သံတၢ်ပှၢ်ဖုတဲ, ဖုကဆီထံန့ၣ် ဆိကမိၣ်တၢ်ယၢ်ခီ, ယၢ်ခီယၢ်ခီ အကစၢ်ဒ်သးန့ၣ်ဒ်လၢအကယၤညါကဲလံ, ဘၣ်မနုၤမ့မ့ၢ်တၢ်ချၢလၢလၢကယၤလံ တၢ်မၤလၢအိၣ်တဘျီန့ၣ် အဝဲလဲၤဘၣ်လၢပှၤသဒၢမုၢ်အတဝီအဃိန့ၣ်ဒီး, မၤသးန့ၣ် အတၢ်န့ၣ်သးနံၣ်န့ၣ် ကၢ်ဖဲန့ၣ်စဲးဘိ မ့မ့ၢ်လၢတၢ်ချၢဒ်နံၣ်လၢအကယၤလံ, ဖုကဆီထံဆိကမိၣ်တၢ်တၢ်ဃဲဃဲ သးဝဲသးသးပှၢ်လံမး, နၣ်ရံၣ်ဆၢကတီၢ်ဒုး ဘူးထီၣ်ဘူးလီၤလၢသးကဘၣ်က့ၤလံ, ဒီးတၢ်တဲအီၤဖုဧၢ, ပှၤဒူပှၤတဝီဖျၢၣ်န့ၣ်ဒ်အံၤဒီး လၢသးပုၢ်ဒီးဖုတတူၢ်တဂၤဟဲကိးသးဒုး သးလဲၤမၤစၢၤဒုး ပှၢ်သးဟဲဒုးတတုၤဒီး မ့ၢ်ကဘၣ်လဲၤဒီးပှဲၤနံၤပှဲၤသီလဲၣ်နၤ, တၢ်တဲအီၤတၢ်လံၤ ပှၤသဝီတဖျၢၣ်န့ၣ်ဒုး နကဘၣ်လဲၤဆူၣ်ဆူၣ်ကတၢၢ်ဒုး ခံသီကျဲန့ၣ်လဲၤတုၤလီၤဖုတဲ, နကဘၣ်လဲၤလၢအချဲၣ်တစဲးဖိ နလဲၤမ့ၢ်တချဲၣ်ဘၣ်ဒုး လါပှဲၤဝံၤလါထီၣ်ဒုး ပှၤဒူဖိတဝီဖိဒုး ကဘၣ်တိၢ်နီၣ်ဒီးတၢ်ကီတၢ်ခဲ ဖုတဲ, အီ ဖု တၢ်တဲအီၤဖုဖးဒိၣ်တၢ်ဘျုးလီၤလၢနဟဲတဲကျၢၤယၤန့ၣ်, ပှၤတဲကတၢၢ်ဒီးဖုသီခါပှၢ်တပၤန့ၣ်တၢ်လီၤမၢ်နၤ, တုၤလၢလီၤမၢ်န့ၣ် ဖုပကတဲမးဖုကဆီထံန့ၣ် ကၠီဒီးမဲာ်သၣ်ဃဲ ဆိကမိၣ်တၢ်ယၢ်ခီ, ယၢ်ခီယၢ်ခီ ကလံၤဖိန့ၣ်ဟဲပၠးကသုကသုကသုနၤ, တဘျီန့ၣ် ဖုကဆီထံန့ၣ် ဆိကမိၣ်ထီၣ် သးသရၣ်ဒုးဟဲတဲကျၢၤသးဒုး နၣ်ရံၣ်ဆၢကတီၢ်ဒုးဘူးထီၣ်ဘူးလီၤလံမး သးကဘၣ်က့ၤန့ၣ်, တဘျီဒုးကဘၣ်လဲၤကရီက့ၤကရီ တၢ်ဖံးတၢ်မၤမ့ၢ်အိၣ်ဒီးကဘၣ်ဖံးကဘၣ်မၤ, တၢ်မၤစၢၤဝဲညီမ့ၢ်အိၣ်ဒီးကမၤစၢၤဝဲညီဝံၤလၢချ့လၢဆိဒံး, မ့တမ့ၢ်အခိၣ်မ့ၢ်လီၤဘၢဆိဒုးတမၤစၢၤဘၣ်ဒီးပှၤဂုၤပှၤဂၤဘၣ်. တဘျီန့ၣ် ဖုကဆီထံန့ၣ်က့ၤမံနီၤဖဲလီၢ်န့ၣ် ဆိကမိၣ်ထီၣ်ယၢ်ခီ, ယၢ်ခီယၢ်ခီဒီးပၢၢ်တုၤလၢမုၢ်ဝါထီၣ်နၤ, လဲၤတၢ်ဘၣ်ဃးလၢပှၢ်ဖးဒိၣ်သ့ၣ်တဖၣ်န့ၣ် တၢ်တဲဝဲဒၣ် မ့မ့ၢ်ဒ်သိးလၢပှၤကညီမုၢ်ဆ့ၣ်မုၢ်ဂီၤပၢ်ယိယိသ့ၣ်တဖၣ်န့ၣ် ဘၣ်သ့ၣ်န့ၣ် ပှၢ်ကစၢ်န့ၣ် တၢ်ကဂဲၤဒီးကၠီကၠီတယၤတဘၣ်ဘၣ်. တၢ်မၤပာ်ဒီးဖုကဆီထံယဲ ဖုသွဲၣ်လးယဲ ဖုမ့ၣ်အူယဲဘျီဒီး အဝဲသ့ၣ်န့ၣ် သရၣ်ဖးဒိၣ်လဲၤလဲၤဒီး တၢ်ဂဲၤဘၣ်ဒီးတၢ်ဂဲၤတဘူၣ်ဘၣ်. အဃိန့ၣ် တၢ်မၤတၢ်ဒီးတအိၣ်ဒီးက့ဘၣ်. ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် ဖုကဆီထံတဲဒီးဝဲပှၤဒူဖိတဝီဖိန့ၣ် ကဲ ဖိသ့ၣ်လံၤသ့ၣ်ဧၢ ပုၢ်သ့ၣ်ဝဲၢ်သ့ၣ်, အအံၤဒ်ပကဘၣ်လဲၤကရီက့ၤကရီမၤချဲထီၣ်ခီၣ်တစဲးဖိ တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် မၤဖျဲထီၣ်ခီၣ်လံ, မၤဖျဲထီၣ်ခီၣ်န့ၣ် နီၣ်ဖျဲထီၣ်ဒီးလ့ၣ်န့ၣ် တၢ်မ့ၢ်ပျီပၠးတကွဲးတကွဲးန့ၣ် ပှၤက့ၤတက့ၢ်, က့ၤတက့ၢ် က့ၤတက့ၢ်န့ၣ် ပမ့ၢ်တဲလၢဖုၣ်န့ၣ် တသီခံသီ ဘၣ်ဖဲခံသီတသီန့ၣ် ဘူးထီၣ်လၢအနၣ်ရံၣ် 10 နၤဧၢ, ကွၢ်ကၠိထီၣ်ဝဲပှၤဒူဖိတဝီဖိဒုး, ကွၢ်ကၠိထီၣ်ပှၤဒူဖိတဝီဒုးဖျါထီၣ်လံ, တဝီတဖျၢၣ်န့ၣ် ဟံၣ်ခိၣ်ဒုး 20 30 လံန့ၣ်ညါက့လီၤ. တဘျီန့ၣ် အဝဲသ့ၣ်လဲၤဒီးဆူညါနၤ လဲၤလဲၤလဲၤဘူးထီၣ်ဘူးလီၤလၢကတၢၢ်ဒူသဝီလီၤဒီး ဖဲသဝီနၢ်ပာ်ထဲန့ၣ် အိၣ်ဒီးပှၤမၤအီၣ်ဃုာ်မၤအီၣ်စဲးအိၣ်ယံၤ. တဘျီန့ၣ် ကွၢ်ကၠိဝဲလၢအယံၤန့ၣ် ပှၤသမံၤဒ်ဟဲနီၣ်ဝဲလ့ၣ်တခိၣ်ခံခိၣ်ညါယံၤနၤ. ကွၢ်ကၠိန့ၣ် ကွၢ်ကၠိလၢယံၤဒ်သ့ၣ်ညါနၤလံ, ဘၣ်ဒီးဖုတူၢ်တူၢ်လၢလဲၤဃ့တၢ်မၤစၢၤလၢဖုကဆီထံအိၣ်ဒ်ဟဲက့ၤလံမၢ်. ဝါ, တဘျီန့ၣ် အဝဲတဖံးတၢ်တမၤတၢ်လၢၤဘၣ်, ဖုပှၢ်ကံန့ၣ် ခးချံလၢဘၣ်ဘၣ်န့ၣ် က့ၤစံၣ်ဒီးက့ၤစံၣ် က့ၤစံၣ်ဒီးက့ၤစံၣ်, ပှၢ်တၢ်လ့ၣ်လ့ၣ်န့ၣ် ဟဲကဘှဲကဘှဲလီၤမး နက့ၤစံၣ်လၢခီၣ်ဒီးဖျဲၣ်ဒိဝဲတစဲးဝံၤသ့ ပှၢ်တၢ်ဖုပှၢ်ဘိန့ၣ် က့ၤစံၣ် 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 က့ၤစံၣ်တုၤဖဲတဝီသးပှၢ်ဟံၣ်ခီၣ်ထံးန့ၣ် က့ၤကိးဝ့ဒိၣ်ဖု, ဝ့ဒိၣ်ဖုတဝီသးပှၢ်, ဟဲက့ၤဝဲတၢ်န့ၣ် ကသါဃိကသါဃဲနၤ, တဝီသးပှၢ်တဲအီၤဖျဲၣ် ဒိၣ်ဖု, ဘှဲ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 , ဒီးနဟဲက့ၤထံၣ်ဒီးနကိးပသူကိးပတီၤအံၤ အီထံအီနီၢ်, ဝံၤမးခုၣ်လီၤကဘၣ်လီၤဒီး တဲမတၤဒုးတၢ်ဂ့ၢ်တၢ်ကျိၤလီၤ, မ့ၢ်တၢ်ဂ့ၢ်တၢ်ကျိၤအရ့ဒိၣ်ကဲထီၣ်ဒီးသးတၢ်လံဟီဒၣ်န့ၣ်ဟါ ပှၢ်နၤတဘျီန့ၣ် တၢ်တဲအီၤအီထံအီနီၢ်ဝံၤလီၤ တၢ်တဲအီၤတဝီသးပှၢ်ဧၢ, အံၤဒုးဖုတူၢ်တူၢ်ဒုးလဲၤဃဲတၢ်မၤစၢၤတဘၣ်ဒီးလၢဖုကဆီထံအိၣ်ဒုးဟဲက့ၤတုၤလၢအသၢ, ယထံၣ်လၢယန့ၣ် ပှၤလၢဟဲက့ၤခံခိၣ်ဒုး ကဘၣ်မ့ၢ်ဒၣ်ဖုတူၢ်တူၢ်ဒီးဖုကဆီထံလၢအပှၤလီၤ, ပှၤဒူဖိတဝီဖိလၢလဲၤကိးတၢ်သ့ၣ်တဖၣ်နီၤ တၢ်တဲအီၤ, အီမ့ၢ်ဧါ, ပှၢ်ဘျီန့ၣ် တဝီသးပှၢ်န့ၣ် သူၣ်ခုသးခုဒိၣ်ထီၣ်ဝဲကျီဝဲကျၢ ကျၢ ကျၢ, ပှၤဒူဖိတဝီဖိဟဲတုၤလီၤန့ၣ် ကဲ တၢ်တဲအီၤဖိသ့ၣ်လံၤသ့ၣ်ဧၢ, ဘၣ်ဒီးတၢ်တနံၤညါန့ၣ် ကဲဒၣ်လၢမုၢ်နံၤဂ့ၤမုၢ်နံၤသီ, တၢ်တနံၤညါလါပှဲၤလီၤ. အဃိန့ၣ် ဘၣ်ဒီးတၢ်တဟါညါအံၤန့ၣ် အသ့ၣ်သ့ၣ်အဒူအတဝီန့ၣ် တၢ်တနံၤညါန့ၣ် အိၣ်ဒီးမုၣ်ကနီၤဖိရၤ, မုၣ်ကနီၤဖိန့ၣ် ကဘၣ်17လံန့ၣ်က့လီၤ. အဃိန့ၣ် မုၣ်ကနီၤဖိန့ၣ် တၢ်တဲဝဲဒၣ်ပှၤဆဲးဃံဆဲးလၤထီၣ်, အဃိန့ၣ် ခဲမဟါကီး တၢ်တနံၤညါလါပှဲၤအဃိန့ၣ် ခဲမဟါကီးန့ၣ် အဝဲသ့ၣ်န့ၣ် ကဘၣ်လဲၤလုၢ်ထီၣ်ဒီးချၢၣ်ကစၢ်, တၢ်လၢချၢၣ်ကစၢ်န့ၣ် တၢ်တဲဝဲဒၣ်လၢညါဒီးအဝဲသ့ၣ်န့ၣ် ကိးကွဲးအီၤဒီး အတၢ်တဘၣ်နီတမံၤဘၣ်. လၢခံန့ၣ် အတၢ်ဟဲမၤအၢမၤသီထီၣ်မ့ၢ်ဝံအနါထီၣ်တကျဲဒ်လဲၣ်ဒ်တဲာ်တဘၣ်ဘၣ်, အတၢ်ဃ့အီၣ်ဝဲပှၤကူပှၤကညီန့ၣ် ပိာ်မုၣ်ဒ်လၢာ်လံ. အိၣ်ထီၣ်က့ၤဝဲတၢ်တဂၤအံၤလီၤ. ပိာ်မုၣ်လၢအဝဲမုၣ်ကနီၤထီၣ်န့ၣ် တမ့ၢ်လၢအမုၢ်ပှၢ်ဘၣ်, တမ့ၢ်လၢအဖိသၣ်ဘၣ်, ဖဲအသးနံၣ်လီၤဘၣ်လီၤဒီးပှဲၤပှဲၤန့ၣ် ပှဲၤပှဲၤန့ၣ်မး အိၣ်ထီၣ်က့ၤဝဲတၢ်ပိာ်မုၣ်တဂၤလီၤ. ပှၤဆဲးဃံဆဲးလၤထီၣ်ဝံၤန့ၣ် ခဲမဟါကီးန့ၣ် ပှၤကဘၣ်လဲၤလုၢ်ထီၣ်လီၤ. ပှၤမ့ၢ်တလဲၤလုၢ်ထီၣ်ဘၣ်န့ၣ် အဝဲကအီၣ်တုၤကအီၣ်ကလီၤဝဲဒၣ် ပှၤသဝီတဖျၢၣ်ဒီဖျၢၣ်လီၤ. အဃိန့ၣ် တဝီသးပှၢ်တဲန့ၣ် သူၣ်ခုသးခုနၤ, တဘျီလၢတၢ်မုၢ်လၢ်ဟဲက့ၤထီၣ်အိၣ်ထီၣ်လံနၤ, တၢ်ပိာ်မုၣ်ကနီၤဖိနၤသ့ၣ် တၢ်မဲာ်နံၤမဲာ်အ့ဒီးအိၣ်ထီၣ်ကဒီးတကဲးဖိ, တဘျီန့ၣ် အဝဲသ့ၣ်န့ၣ် ကိးဖှိၣ်ရိဖှိၣ်န့ၣ် လဲၤတၢ်လၢ အဝဲဒၣ်သဝီခိၣ်ထီၣ်န့ၣ် ခိးကွၢ်လၢ်ဝဲဒၣ်ဖုကဆီထံအခိၣ်ဃဲ ဟဲက့ၤဘူးထီၣ် ဘူးထီၣ်ဘူးထီၣ်တုၤဖဲသဝီခိၣ်ထီၣ်လီၤဒီး ဝ့ၢ် ဖုကဆီထံထံၣ်ဝဲဒၣ်ပှၤဒူဖိတဝီဖိဒီးတဝီသးပှၢ်န့ၣ် အိၣ်ခိးလီၤပာ်ခိၣ်တဂၤ တဂၤတဂၤန့ၣ် ဝံၤတဘျီဒီး ပှၤဒူဖိတဝီဖိန့ၣ် ကွၢ်မဲာ်သးချံကျီၢ်နၤ, ပှၤအိၣ်ခဲနဲသရၣ်သမါ အိၣ်ခဲနဲသူၣ်က့သးပှၢ်လဲၤလဲၤနၤ, ဝ့ၢ် ပှၤတဲအီၤဖု ဂီၤလၢဂ့ၤ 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 ဂီၤလၢဂ့ၤတၢ်လံ. ပှၤတဘျီန့ၣ် တဝီသးပှၢ်တဲအဖုဧၢ, အံၤဒ်သုဟဲတုၤဒုး ပှၤပသူၣ်ခုသးခုဒိၣ်မး, တၢ်အံၤခိးကွၢ်လၢ်တၢ်နသုခိၣ်ဒုးတဘျုးနွံလံဒီး ဘူးထီၣ်လၢအလါလံ, တၢ်ခိးကွၢ်လၢ်နသုခိၣ်အံၤ ပှၤသူၣ်ကိၢ်သးဝဲဒီးတၢ်ကိၢ်တၢ်ဂီၤထီၣ်အံၤ ကဲကဲကဲဖု, ဟဲက့ၤအိၣ်ဘှံးအိၣ်သါလၢယဟံၣ်အံၤ တဲကတၢၢ်န့ၣ် အဝဲသ့ၣ်န့ၣ် ဟဲက့ၤနီၣ်ဝဲလ့ၣ် ဟဲက့ၤနီၣ်ဝဲကျီၢ်တုၤဝဲလၢတဝီသးပှၢ်ဟံၣ်ခီၣ်ထံးလီၤဒီး မ့ၢ်ကျီၢ်ဖိပနၢ်ဖိန့ၣ် ပှၤဃဲလီၤဒီးပှၤဘံဝဲပျဲဝဲဆူးအဆၣ်ထံဖိနိဖိန့ၣ်, တဘျီဖုကဆီထံတဂၤ ဖုသွဲၣ်လးရၤဒီးဖုမ့ၣ်အူဒီး ဖုတူၢ်တူၢ်န့ၣ် လဲၤထီၣ်ဝဲဖဲဟံၣ်ပူၤန့ၣ် ဒီးပှၤဒူဖိတဝီဖိအဂုၤအဂၤသ့ၣ်တဖၣ်န့ၣ်, ပှၤလဲၤထီၣ်တုၤလီၤဒီးဖျီၣ်ဖုတဲဝဲဒၣ်, အံၤအီၣ်ဘၣ်မ့ၤအီၣ်ဝဲထံလံဧါ မုၢ်အီၤကီဒုးအီၣ်မ့ၤအီထံဝံၤလၢမ့ၢ်တၢ်တဲအီၤတၢ်လံ. ဝဲဒီးသုဒူသုတဝီဒီး တၢ်ဂ့ၢ်တၢ်ကျိၤမတၤဒုးကဲထီၣ်သးလဲၣ် ဖုတဲ ကဲတဲပၠးသးကသ့ဒီးယၤ. ပှၤနတၢ်တဲအီၤဖုဧၢ တဲပၠးသ့ဝဲသ့ ဒ်လိၣ်ဘၣ်ဝဲဒၣ်မ့ၢ်ဘၣ်ဃးလၢသရၣ်တၢ်အူတၢ်ပီလၢအကၠီဆူဒီး နၢ်ဟူလၢနမံၤနသၣ်လီၤ. တၢ်မ့ၢ်နကစူၤနကစၢ်ဒီးတထံၣ်ဘၣ်နီတဘျီဘၣ်. အဃိန့ၣ်ဒီး ဝဲဒၣ်ပဒူပတဝီလၢညါခီၣ်ထံးခီၣ်ဘိလၢသဝီဃၢၤနၢ်ပၤထံးဖဲပှၢ်ကတီၢ်ထံးန့ၣ် အိၣ်ဒၣ်ဒီးချၢၣ်ဖးဒိၣ်တခိၣ် ချၢၣ်ဖးဒိၣ်တခိၣ်န့ၣ် အါတက့ၢ်လၢပလုၢ်ထီၣ်တၢ်ပာ်ထီၣ်တၢ် တၢ်ပတၢ်စူၢ်တၢ်နာ်ဒီးမိၢ်လုၢ်ပၢ်လၢ်လီၤ တၢ်တဲအီၤဖု. ဘၣ်ဆၣ်သနာ်က့န့ၣ် လၢခံန့ၣ် အဝဲဟဲကဲထီၣ်သးကလဲၣ်လၢတၢ်တဘၣ်ဘၣ် ဃ့အီၣ်ဝဲဒၣ်ပှၤကူဃ့အီၣ်ဝဲပှၤကညီ အံၤဒ်ပလဲၤလုၢ်ထီၣ်ဝဲဘၣ်ဃးလၢပှၤပိာ်မုၣ်ဒီး အိၣ်ဝဲလၢာ်လံ အိၣ်ထီၣ်က့ၤတဂၤကျဲၤကျဲၤလီၤ ဘၣ်ဃးလၢမုၣ်ကနီၤဖိန့ၣ် ဃ့အီၣ်ဝဲဒီးပကဘၣ်လဲၤလုၢ်ထီၣ် ဘၣ်မနုၤဃိလဲၣ် ပမ့ၢ်တလဲၤလုၢ်ထီၣ်ဘၣ်န့ၣ် ကအီၣ်တုၤအီၣ်ကအီၣ်ကလီၤလၢပှၤဒူဖိတဝီဖိဒီတဝီ မ့တမ့ၢ်ကဃ့အီၣ်ဒီးလၢကျီၢ်ဃ့အီၣ်ဒီးလၢပနၢ် ကဃ့အီၣ်မနုၤလဲၣ်မနုၤလီၤဒီး ပတယာ်တဘၣ်ဘၣ် ဖုတဲဝဲဒၣ် အံၤဒီးတၢ်တနံၤညါန့ၣ် ပှၢ်နဟဲက့ၤဘၣ်ချုးဘၣ်ဆၢကတီၢ်ဒီး ပသူၣ်ခုသးခုဒိၣ်မး တၢ်တနံၤညါလါပှဲၤ ခဲမနၤဒီး ပကဘၣ်လဲၤလုၢ်ထီၣ်နလံၤမုၣ်လီၤ ဖုဧၢ ဒ်လဲၣ်ဒ်လဲၣ်မၤစၢၤဝဲဘၣ်ထံၣ်မီၤနၤ တၢ်တဲအီၤဖု မၤစၢၤန့ၣ်သ့ တၢ်တဲအီၤတၢ်လံၤတဘၣ်တၢ်နီတမံၤဘၣ် ဖုဒုးဟဲလၢကမၤစၢၤနသုအဂီၢ်လီၤ. ကဲကဲအီၣ်ထံဖိနိဖိတဘျၢၣ်ဖိတခွဲးဖိမး တၢ်တဲအီၤတၢ်လံၤ အီၣ်အၢဒီးတဲဝဲ ဖု သးပ့ၤနီၣ်သးချံစၢၤဒီး အၢပှၤမုၣ်ပှၢ် ဟဲထီၣ်ကၠီၤဝဲနီၣ်ကွဲအ့ၣ်ဒီးထံချီဒံး ဝဲပှၤလဲၤကၠီၤဝဲထံချီထံဖိနိဖိနီၣ်ကွဲန့ၣ် ဖုကဆီထံန့ၣ် အိၣ်ဘှံးအိၣ်သါ အီၣ်ဆူၣ်ထီၣ်ဝဲဂံၢ်ဘါဝံၤလီၤဒီး ကဲတၢ်လံၤ လဲၤနဲၣ်ပၠးဖုဒံး, မ့ၢ်ဘၣ်ဃးလၢချၢၣ်တခိၣ်န့ၣ် အိၣ်ဖဲလဲၣ်တကပၤလဲၣ်. အိၣ်လၢန့ၣ်တကပၤတၢ်တဲအီၤ, ဖု, လၢသဝီခိၣ်ထီၣ်နၢ်ပၤထံးလံ နကဘၣ်လဲၤအိၣ်တစဲးဖိ တၢ်မၤပကလဲၤလၢလံၣ်အီၤ ဖျဲၣ်ဒိၣ်စဲးဖိတၢ်တဲအီၤဖု. တဘျီန့ၣ် အဝဲသ့ၣ်န့ၣ် ခဲန့ၣ် တဝီသးပှၢ်တဂၤ, ဒီးဖုကဆီထံ ဒီးအပုၢ်ဒ့ ဖုသၢလး ဖုမ့ၣ်အူ, ဒီးပှၤဒူဖိတဝီဖိန့ၣ် ပၣ်တဂၤခံဂၤညါယဲၢ်, အဝဲသ့ၣ်န့ၣ် ဒၢးဒီးလ့ၣ်ဒီးလွဲၢ်န့ၣ်, လွဲၢ်လွဲၢ်လွဲၢ်ထီၣ်လၢသဝီခိၣ်ထီၣ်ဖဲန့ၣ်တကပၤန့ၣ် လဲၤဝဲဘူးကတုၤဘျီဒုး လၢန့ၣ်ဖုဒုး, ချၢၣ်တခိၣ်န့ၣ် နထံၣ်ဧါ တၢ်တဲအီၤ ဝဲဖုကဆီထံန့ၣ် ကွၢ်လီၤဝဲချၢၣ်တခိၣ်န့ၣ် တပြံချၢၣ်ဘၣ်နၤဧၢ, တအဒ့ဒီးအတြၢ်ဒီး နကွၢ်ဒီးကတ့ပြးနၤ, အိၣ်ဒီးအဟံးယဲနၤဧၢ, ဖဲတၢ်ခီၣ်ထံးန့ၣ် ဒ်သိးပှၤကတဲအီၤတၢ်လုၢ်ထီၣ်ပာ်ထီၣ်တၢ် ပမ့ၢ်တဲတၢ်ကတိၤလၢာ်ဒ်သိးနၤစ့ၢ်ဖိတစဲးဖိတမှဲးဖိယဲၢ်နၤဧၢ, ဝဲအိၣ်ဒီးကအုလီၤကညီနၤဧၢ, မ့မ့ၢ်ဒ်ဖိဒံဖိသၣ်လၢသွံၣ်ကၢ်ထံကၢ်သ့ၣ်ထီၣ်န့ၣ် ဘၣ်ဒီးပှၤတဟဲစၢၤအီၤကကျီဘၣ်, ဘၣ်မနုၤမ့ၢ်ထံၣ်ဒီးချၢၣ်တခိၣ်ဒီး ကလးကဘၣ်ဟးထီၣ်ဟီ ပှၤကနဲပှၤဒူဖိတဝီဖိလၢနီၢ်ဒိၣ်သ့ၣ်တဖၣ်န့ၣ် ကွၢ်န့ၣ်ခိၣ်ကဖီနီၢ်ဆိဒၣ်, ဖုကဆီထံန့ၣ်ကွၢ်ဃဲ ဃဲလၢတၢ်နၢ်ပၤထံးန့ၣ် ပှၤတ့ဒဲဖိကၠီဖိန့ၣ်တဖျၢၣ်, ဖီလီၤတၢ်တဲအီၤ, ဝဲဒၣ်ဖုလံၤတဝီသးပှၢ်, ဒဲဖိကၠီဖိလၢန့ၣ်ဖျၢၣ်န့ၣ်ကဲမတၤဒုလီၤ, ဒဲဖိကၠီဖိတဖျၢၣ်န့ၣ် ဝဲဒၣ်ပကဘၣ်လုၢ်ထီၣ်ဝဲပိာ်မုၣ်ပိာ်မၢၤန့ၣ် ဖိဒိၣ်ကၢ်လံၤန့ၣ် ပကဘၣ်လဲၤပာ်ထီၣ်ဖဲဒဲဖိကၠီဖိတဖျၢၣ်န့ၣ်အပူၤလီၤ တၢ်တဲအီၤ ကဲ အိၣ်ဘှံးအိၣ်ဘှီၣ်တစဲးဖိနီၤ ဖုကကွၢ်စၢ်ဘျးထံဖုဒဲး, တဲကတၢၢ်လီၤန့ၣ်, ဖုကဆီထံန့ၣ် ဆ့ၣ်နီၤတဝးကံၢ်လီၤခီဒီးဘံၣ်လီၤမဲာ်သၣ်ဃဲ, ကွၢ်တၢ်ဃဲ, ဃဲဃဲ ချၢၣ်ကစၢ်တဒုဒုတဂၤမံၤမတဂၤလဲၣ်နၤ, ကွၢ်တၢ်တဖျၢၣ်ဖိန့ၣ် သ့ၣ်ညါဝဲဒၣ်လံ, ချၢၣ်ကစၢ်ဒုတမ့ၢ်လၢတၢ်ယိၤတၢ်ပျဲတၢ်ဝံတၢ်နါမုၢ်ဆ့ၣ်မုၢ်အီၤယံၤဘၣ်, အတၢ်န့ၣ်ဘၣ်ဒီးလၢနးနၤဧၢနၤ နးတပၤ နၤဒ်အတၢ်ကၠိတၢ်ကမီၤဒုးဖးဆူၣ်ညါနၤ နးတပၤအံၤန့ၣ်, တၢ်မၤဒီးနးန့ၣ် တၢ်တွဲဒၣ်အိၣ်ဒီးအဂ့ၤတနီၤ အိၣ်ဒီးအအၢတနီၤ အတၢ်န့ၣ်လဲၤသးယဲန့ၣ်, ဖုကဆီထံကွၢ်ဃဲဃဲနးတပၤဒုးကၠိဖးဆူၣ်ညါမး, လၢနးတပၤအံၤအဃိန့ၣ် ပှၤဒူဖိတဝီဖိလဲၤဃုန့ၢ်သရၣ်သမါတၢ်အူတၢ်ပီသရၣ်တနီၤနီၤန့ၣ်, ပှၤဟဲမၤတန့ၢ်ဘၣ်, သရၣ်တနီၤနီၤန့ၣ် ဘၣ်ဟဲကွံာ်တ့ၢ်က့ၤအသးသမူဖဲလီၤမး တၢ်ဝဲဒၣ်ဝဲ, ဘျီန့ၣ်ဖုကဆီထံန့ၣ် အဝဲကၠီထီၣ်ဝဲမဲာ်သၣ်နၤ, တုၤလၢကၠီထီၣ်မဲာ်သၣ်ဒီး ကဲတၢ်တဲအီၤတၢ်လံ ပက့ၤတခီတၢ်တဲအီၤ, တၢ်ဖံးတၢ်မၤဒ်အိၣ်ဒံးဒီဒူၣ်ဒံး တချုးလၢမုၢ်လီၤနုာ်လၢကစၢၢ်ချၢတဘၣ်ဒီး ပကဘၣ်မၤတုၤလၢအဝံၤလီၤတၢ်တဲအီၤ, တဘျီန့ၣ် အဝဲသ့ၣ်န့ၣ် ဟဲက့ၤဝဲန့ၣ်, ဟဲက့ၤ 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 ဟဲက့ၤတုၤဖဲဒူပူၤတဝီပူၤလီၤဒီး တဝီသးပှၢ်န့ၣ် တဲဝဲဒၣ်တဝီသး, ဖုကဆီထံန့ၣ် တဲဝဲတဝီသးပှၢ်ဒီးပှၤဒူဖိတဝီဖိန့ၣ်, ကဲ ဖိသ့ၣ်လံၤသ့ၣ်ဧၢ, အံၤဒ်ဖုဒုးလိၣ်နသုတၢ်မၤစၢၤတမံၤနၤဖုဒဲး တဝီသးပှၢ်တဲအီၤဒီး, ဒီးလိၣ်မနုၤဒုးတၢ်မၤစၢၤလီၤဖုဒဲး တဲတခီတဝဲဒၣ်, ဘၣ်မၤမ့ၢ်သ့ဒီးပကမၤခဲလၢာ်လီၤ. ခါခါအံၤန့ၣ်, လဲၤကၢန့ၢ်သးကပ့ၤန့ၣ်တဝဲဒၣ်, လဲၤကၢဒ်အန့ၣ်ဒ်ဂ့ၤအီၤတဝဲဒၣ်, မၤလၢအါအါဂီၢ်ဂီၢ်, ဟဲက့ၤတၢ်အီၣ်တဂၤတပုၢ်တဂၤတပုၢ်တဂၤတပုၢ်ဝံၤလီၤ ဒ်အန့ၣ်ဒ်ဂ့ၤတၢ်တဲအီၤ. ပှၤတဝီသးပှၢ်ဒီးတစးက့ၣ်စးကီၢ်ယါမ့ၢ် ဖုကဆီထံန့ၣ် ကမၤဝဲမနုၤလဲၣ် ကမၤဝဲမနုၤလီၤန့ၣ် ပှၤတဘျီဒီးတဝီသးပှၢ်တဲ ကဲဖိသ့ၣ်လံၤသ့ၣ် သုနၢ်ဟူကိးဂၤဒဲးလံမ့ၢ်ဧါ, ဖုဖးဒိၣ်တဲလီၤတၢ်န့ၣ် လဲၤလဲၤလဲၤ လဲၤဃုာ်ဒီးဖိဒံဖိသၣ်န့ၣ် လဲၤကၢန့ၢ်ကပ့ၤန့ၣ်, အဂီၤအဘီအသူအသ့ၣ်ညါဘၣ် မ့ၢ်မ့ၢ်န့ၣ်ကပ့ၤန့ၣ်ဘၣ်လီၤ. ဟဲက့ၤကၠီမ့ၢ်အါနၢ်ဟူဧါ. ဝဲဘျီန့ၣ် ပှၤဒူဖိတဝီဖိလဲၤနီၢ်ဆိလၢလ့ၣ်ဒီခိၣ်နီၤန့ၣ်, ပှၤလဲၤလဲၤလဲၤကၢဝဲကပ့ၤန့ၣ် ပှၤလဲၤကၢ နၤကၢ ယၤကၢ ကၢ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 တပှၢ်တၢၢ်န့ၣ် ပှၤ ဘိၣ်ကန့ၢ်ဒီလ့ၣ်ညါ, တၢ်မ့ၢ်တမ့ၢ်လၢပှဲၤထုမး ကွၢ်ဒီးမ့ၢ်အါထီၣ်ပှဲၤဘၣ်လီၤမး. တဘျီန့ၣ် အဝဲသ့ၣ်န့ၣ် ဟဲက့ၤလံ, ဟဲက့ၤ ဟဲက့ၤ ဟဲက့ၤတုၤလီၤဒီး ဟဲဖု, အံၤဒုးမၤန့ၢ်နၤဝံၤလံဒီး မၤယလီၤကပ့ၤသ့ၣ်ရဲၣ်, ကဲသုတ့တၢ်အဖိဘၣ်ယၤ ဖိဒံဖိသၣ်သ့ၣ်, တၢ်လံ တၢ်ဂီၤဖိမနုၤလီၤဖုဒဲး, တၢ်ဂီၤဖိဘၣ်ဃးလၢဂုၢ်ဧါ, ဘၣ်ဃးဒီးလၢ အဝဲဒၣ်ဘီၣ်သိၣ်တၢ်ကဝဲၤပနၢ်ကျီၢ် ဘၣ်ဃးလၢတၢ်ဒူတၢ်ကိးသ့ၣ်ရဲၣ်မး မ့ၢ်သုတ့ဘၣ်ယၤ, ဘၣ်မၤဖုတၢ်မၤစုလိၣ်တဂ့ၤဘၣ်နၤ, တဂ့ၤဘၣ်ဆိတဘၣ်တၢ်နီတမံၤဘၣ်, ဒီး ကဲ တအံၤတခီသုတ့မ့ၢ်ဘၣ်န့ၣ် ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ပှၢ်နၤလ့ၤလိၤန့ၢ်ယၤလ့ၤလိၤန့ၢ်နၤတ့ယၤတ့, တနီၤနီၤတ့ဝဲဂ့ၤတနီၤ တနီၤနီၤတ့တဂ့ၤဘၣ်အိၣ်ယဲ, ဒီးဖိဒံဖိသၣ်လၢအကျါသ့ၣ်တဖၣ်န့ၣ် ပှၢ်တၢ်မုာ်တၢ်ပျီဂ့ၤမးနၤဧၢ, မ့မ့ၢ်လၢဖိသၣ်သ့ၣ်တဖၣ်န့ၣ် အဂီၢ်ဒီးဆိကမိၣ်ဒၣ်ပှၢ်ဂဲၤလိာ်ကွဲမုာ်တပှၢ်လီၤနၤ, တၢ်မၤမ့မ့ၢ်လၢဖုကဆီထံဂီၢ်ဒီး တမ့ၢ်တၢ်ဂဲၤလိာ်ကွဲဘၣ် မၤပှၢ်ကတၢၢ်လီၤနၤ အိၣ်တၢ်တဲဝဲဒၣ်နၤတ့ယၤတ့ နၤတ့ယၤတ့ ဘူးထီၣ်လၢမုၢ်ကထူၣ်ဘျီန့ၣ် တၢ်တဲဝဲဒၣ်ကဘၣ်ဖဲမုၢ်ထူၣ်တခိၣ်တက့ၢ်လီၤန့ၣ် ကဘူးထီၣ်လၢတနၣ်ရံၣ်န့ၣ် ပှၢ်တ့ဝဲဝံၤလီၤနၤ အတၢ်အိၣ်မးလၢခံကယၤသၢကယၤလၢညါ တၢ်ဂီၤဖိလဲၤလဲၤနၤ, ပှၤတဲဖုဝံၤလံ နကွၢ်ဆီၣ်ဘျးထံၣ်မၤသးယလီၤ, ဖုကဆီထံန့ၣ်လူၤစၢ်ကွၢ်တၢ်ဃဲ ဃဲဃဲဃဲဒီး ပှၤဘီၣ်သိၣ်တၢ်ကဝဲၤဒီးအိၣ်က့ၤ ထိၣ်မံထီမံဒီးအိၣ်က့ၤ ဝ့ၢ် ကွၢ်ဘၣ်ဃးလၢဂုၢ်သ့ၣ်တၢ်ဘီဧါ ပှၤအိၣ်ဒီးအိၣ်ကလုာ်ညါကလုာ်ညါယဲနၤ ကွၢ်မ့ၢ်အဝဲသ့ၣ်သ့ၣ်ဆိကမိၣ်ဝဲဘၣ်န့ၣ်ဒီး မၤဝဲခဲလၢာ်နၤဧၢ တဝီသးပှၢ်, အဒုးလိၣ်က့ၤဒီးတမံၤလီၤနၤ တဲဝဲဒၣ်, ဒီးမတၤဒုးတမံၤလီၤ တၢ်တဲအီၤဖု, တမ့ၢ်အီၤဖဲသုဒူသုတဝီပူၤန့ၣ် ဒ်သိးလၢပှၤမုၣ်ပှၢ်လၢအိၣ်ဖျဲၣ်အဖိနံၣ်ထံးဘၣ်အၢန့ၣ် မ့ၢ်အိၣ်တဘ့ၣ်ဘ့ၣ်ယၤ, လိၣ်ဘၣ်တဘ့ၣ်လီၤနံၣ်န့ၣ် တလိၣ်အါဘ့ၣ်ဘၣ် မ့ၢ်အိၣ်တဘ့ၣ်န့ၣ်ကဲလီၤ တၢ်တဲအီၤ ဆိကမိၣ်အီၤဒ်ဖုဒီး တၢ်မၤဖဲမဟါတလါတလါဘျဲၣ်ဘျဲၣ်ဒီး ဖိဒိၣ်မုၣ်အိၣ်မ့ၢ်တဂၤမၢ်, အိၣ်ဖျဲၣ်သီန့ၣ် အနံၣ်ထံးဒီး ကဘၣ်အၢမ့ၢ်လဲၤစုၣ်ဝဲလံ တစုၣ်ဝဲလံ တဲတဘၣ်ဘၣ်နၤ, ဒီးလဲၤသံကွၢ်စၢ်ပျၢ်မးတဝဲ, ပှၤတဘျီန့ၣ် တဝီသးပှၢ်န့ၣ် လဲၤလၢကစၢ်ကိးဒဲးလီၤန့ၣ် တဝီသးပှၢ်န့ၣ်လဲၤ လဲၤလဲၤလဲၤတုၤဝဲလၢဖိဒိၣ်မုၣ်န့ၣ် ဟံၣ်ခီၣ်ထံးကိး အိၣ်ဖိဒိၣ်မုၣ်, မၤနၤလီၤ, တံၤတဲ မၤနီတမံၤလဲၣ် ဖါတံၢ်တဝီသးပှၢ်ဧၢ, မ့ၢ်နပျဲအီၣ်နလံၤမုၣ်အနုၢ်ယလီၤမးဒီး ဘၣ်လီၤဘၣ်မံမံအီၤ, တၢ်လီၢ်တၢ်လဲၤအိၣ်တစဲးဖိဖုတဲ, တံၤတဲ, ဒီးဟဲထီၣ်သ့တဝဲ, တဘျီလဲၤန့ၣ် လဲၤထီၣ်တုၤဝဲဟံၣ်ပူၤလီၤဒီး ဒီးဘၣ်လီၤဖါတံၢ်ဘၣ်မံမံအီၤ ပှၤဝၤတဲအီၤ, တမ့ၢ်ဘၣ်တၢ်တဲအီၤ ဖိဒိၣ်မုၣ်ဖိဒိၣ်ခွါ, လၢနမါယဲအိၣ်ဖျဲၣ်လီၤနံၣ်ထံးဘၣ်အၢခါန့ၣ် တၢ်အိၣ်ဒံးဧါ, ဒီးအအိၣ်မုာ်တဝဲဒၣ်, ဒီးပပာ်ဃာ်မၤတၢ်ကတီၢ်ထံးဖဲန့ၣ်, တဘၣ်မနုၤဃီဘၣ် ဖိအိၣ်ဖျဲၣ်လီၤနံၣ်ထံးဘၣ်န့ၣ် ပပာ်ယူၤဃာ်ယဲန့ၣ်, မ်တၢ်တဲအီၤ, အမ့ၢ်န့ၣ်ဖါတံၢ်ကဟံးနတၢ်ကသ့ဧါ ဒီးနကမၤမနုၤလဲၣ် တၢ်တဲအီၤဖါတံၢ်တၢ်တဂ့ၤတဝါဒီး, အတလိၣ်ဘၣ်တဝဲဒၣ် အံၤန့ၣ် ပဖုဖးဒိၣ်ဒုးဟဲလီၤလံ ဃ့ဝဲဒၣ်အဃိန့ၣ်ဒီး, မ့ၢ်ပဟဲဟံးန့ၢ်အီၤလီၤတၢ်တဲအီၤ, ဖိဒိၣ်မုၣ်, ကိးတဂ့ၤတံၤဒဲး, ဖါတံၢ်န့ၣ်ကဟုၣ်ဒုး ကဟ့ၣ်က့ၤနၤဒၣ်ဝဲနံၣ်လၢသီတဘ့ၣ်နၤဟါ, သးကမၢနမုၢ်ဂၤထါက့ၤန့ၣ်နၤ, တလိၣ်ဘၣ်တလိၣ်ဘၣ်တၢ်တဲအီၤဖါတံၢ်, နံၣ်ဘၣ်ဘၣ်သီတဘ့ၣ်ဒီး, မ့ၢ်သ့ဒီးမၤမီၢ်တၢ်တဲအီၤမ့ၢ်နီၢ်ကီၢ် တချုးဟံၣ်ဒီးတဝီသးပှၢ်န့ၣ် တဝီသးပှၢ်ဟဲကွဲးဒီးပှၤမုၣ်ပှၢ်တဂၤန့ၣ်, တဘျီန့ၣ်ပှၤမုၣ်ပှၢ်န့ၣ် လဲၤဟံးန့ၢ်ဝဲဃဲ, လၢတၢ်မုၣ်ပှၢ်ဘိန့ၣ် အဝၤဒီးဟံးဝဲယဲၢ်ဘၣ် တဖီၣ်ဘၣ် အပိာ်ခွါတဖီၣ်ဘၣ် ဖီၣ်ဖဲပိာ်မုၣ်လီၤ. မၢလီၤဝဲဝံၤလီၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဘျီဒီး ကဲဖု ဝံၤလံမၤညီလီၤတဝဲဒၣ်, ကဲ, မ့ၢ်ဘၣ်ဃးလၢပှၤနံၣ်သ့ၣ်န့ၣ်, နမၤလီၤတက့ၢ်ဖိ တက့ၢ်ဖိ တက့ၢ်ဖိ နဲဆူဆၣ် ဆံးန့ၢ်စုဆၣ် မၤတုၤန့ၢ်တုၤန့ၢ်လီၤန့ၣ်, နပျဲလဲၤလီၤလၢတၢ်ဂီၤဖိအဒုပှဲၤန့ၣ် အကိာ်ဘိလၢနနီၢ်ကိးဒုဒဲးနဟါ, မၤမ့ၢ်ကူ တဘျီန့ၣ် နၤတ့လီၤ ယၤတ့လီၤ နၤကိး ယၤကိး နၤဖှီၣ် ယၤဖှီၣ် တပျုာ်တပျုာ် ပှၢ် လၢဖှီဆၢဖှီၣ် လၢဘံဆၢဘံလီၤနၤ, ပှၢ်နၤဘံ ယၤဘံ နၤဘံ ယၤဘံ ပှၢ်ကူညီကိးဒုဒဲးလီၤနၤ, တုၤလၢဝံၤလီၤ ကဲဖုဝံၤလံတဝဲဒၣ်, လၢအဂုၤအဂၤမး အိၣ်မံၤမံၤဒၣ် လၢအဂုၤအဂၤဒီးဘၣ်နီတမံၤဘၣ်ဖုဒဲး, ကဲတမံၤမံၤမ့ၢ်မ့ၢ်န့ၣ် လဲၤဘျီၣ်န့ၣ်ဖုဘၣ်ဃးလၢထံနီၣ်တကတံၤဘိတၢ်တဲ, ဟဲကၠီလၢပှဲၤ ဖုကမၤတၢ်အူတၢ်ပီတထံၣ် တဘျီန့ၣ် တဝီသးပှၢ်မၢလီၤကဒီးပှၤဒူဖိတဝီဖိန့ၣ် တၢ်လဲၤဘျီၣ်နၤလၢထံလၢကတံၤပူၤန့ၣ် တၢ်တွဲကတံၤပူၤန့ၣ် ဖးဒိၣ်ဖိညါန့ၣ်, ဝံၤလီၤန့ၣ် တၢ်တွဲဟံးန့ၢ်ဝဲဒၣ်ဖိဆံၣ်ထံယီၤထံဒီးတၢ်နၢမူဒီးကလီဂီၤကလီဝါ ပကတဲမးဒီးဖီဖှဲန့ၣ် ခံဒ့သၢဒ့ ဒွဲၣ်ထီၣ်လၢပနၢၤဃီန့ၣ်, တဘျီန့ၣ် ဖုကဆီထံန့ၣ် ရိးတၢ်အူတၢ်ပီန့ၣ် ရိးဒီးရိး, ရိးဒီးရိး, ရိးဒီးရိးန့ၣ်, ရိးဘၣ်ခီခီကွံခွးလီၤဖဲထံအူထံပီပူၤန့ၣ်, ရိးရိးသွံလီၤဝဲတၢ်ဖိတၢ်လံၤသ့ၣ်တဖၣ်န့ၣ် အသူၣ်အသးန့ၣ်, ဝဲတပျုၤဝဲတၢ်န့ၣ် မုၢ်ဃ့လီၤဖဲန့ၣ် 2 နၣ်ရံၣ်ဘျဲၣ် ဘူးဒီး 3 နၣ်ရံၣ်လီၤဒီး ပှၤတၢ်ဝံၤနၤ, ဝံၤန့ၣ် ဖုကဆီထံန့ၣ် ဟးဖှံလီၤဝဲထံန့ၣ် ဖြး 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 ဖြးန့ၣ်, တုၤလၢဝံၤလံဝံၤလံ, ကဲတၢ်တဲအီၤတၢ်လံၤ, ဘၣ်ဃးတၢ်ဖိတၢ်လံၤတၢ်ဂီၤဖိသ့ၣ်တဖၣ်န့ၣ်, တီၣ်ထီၣ်ပာ်လၢသုလ့ၣ်သ့ၣ်တဖၣ်န့ၣ်, မၤဟးဂူာ်ဟးဂီၤရ့ၣ်နီၤဖုဒဲး, ပှၤတီၣ်ဒီးလ့ၣ်ဒီးအိၣ်ဖဲန့ၣ် ခံခိၣ်သၢခိၣ် ပှၤပာ်ဝဲဒ်သိးလၢ ကလံၤကလၢယလီၤ, နမၤကတ့ၢ်ကနိၣ်ကကုၢ်ဒီး ယီၢ်တံၢ်ဘၣ်ဖုးကကၢ်ဘၣ်ဖုးဒီး, တုၤလၢအဝဲသ့ၣ်မၤထီၣ်ဝဲဝံၤလီၤန့ၣ် လဲၤနၤလဲၤဖုကဆီထံန့ၣ်မၢလွဲလီၤ, လွဲလွဲတဘိတယံၤဒီးချၢၣ်ဖးဒိၣ်တခိၣ်န့ၣ်ဘျီန့ၣ် ဖုကဆီထံန့ၣ် တၢ်ကွၢ်တၢ်ဖဲန့ၣ် အိၣ်ဒီးတၢ်လီၢ်လီၤပျီတကွဲးဒီး လဲၤလဲၤပာ်လီၤဖဲတၢ်ပျီပူၤန့ၣ် ဖုဒဲးဖိသ့ၣ်လံၤသ့ၣ်, ပှၤလဲၤပာ်လီၤဖဲတၢ်ပျီပူၤန့ၣ် ပှၤလဲၤဆီလီၤမးတဒုတဒုတမျိုးဝံၤတမျိုး တမျိုးတမျိုးတုၤလၢဝံၤလီၤဒီး ဖုကဆီထံဒီးကဲ တဝီသးပှၢ် လဲၤဃိလီၤက့ၤဒဲဖိကၠီတဖျၢၣ်န့ၣ်, မ့ၢ်ဝံၤန့ၣ် မ့ၢ်ဘၣ်ဃးလၢချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် သုလုၢ်ထီၣ်တၢ်ပာ်ထီၣ်ဘၣ်ဃးလၢနၤစ့ဖိဧါ တၢ်လုၢ်ထီၣ်တၢ်ပာ်ထီၣ်တၢ်အလီၢ်သ့ၣ်တဖၣ်န့ၣ် လဲၤမၤဟးဂီၤက့ၤခဲလၢာ်နၤဟါ, မၤဟးဂီၤက့ၤမ့ၢ်ဝံၤန့ၣ် တၢ်မၤဒ်န့ၣ် သုကဘၣ်ကျီဝဲဒၣ်ဒီးအထူၣ်န့ၣ်, တၢ်မၤခါခါဒ်တလိၣ်ဒံးဘၣ် ပက့ၤအီၣ်ဆိမ့ၤဖိထံဖိမ့ၢ်ဝံၤမး ပကဘၣ်ဟဲထီၣ်တပဲာ်ဒီးနၤဟါ, ခါခါတလိၣ်လၢမၤလီၤပှီၢ်ဒံးဘၣ် ပာ်လီၤကၠီတၢ်ဖိတၢ်လံၤခါန့ၣ် မ့ၢ်ဝံၤလီၤ ပကက့ၤဆိဝဲကၠီတပဲာ် က့ၤအီၣ်မ့ၤအီထံမ့ၢ်ဝံၤမး ပှၤခါန့ၣ်သ့ၣ်ဖုလီၤဘဲတၢ်လံနၤဖုဒဲး, အၢဒီးဖုဒဲး ဘၣ်နီတမံၤဝဲလဲၣ်, ဒ်သိးနတဲအသိးဒီး ပကမၤတၢ်လီၤတၢ်တဲ တဘျီန့ၣ် အဝဲသ့ၣ်န့ၣ် ဟဲက့ၤန့ၣ် ဟဲက့ၤ ဟဲက့ၤတုၤဖဲဟံၣ်က့ၤတုၤဃုလၢဃီလီၤန့ၣ် အီၣ်သကိးမ့ၤဝဲအီၣ်သကိးထံလံ, တုၤလၢအီၣ်ဝဲမ့ၤအီၣ်ဝဲထံန့ၣ် ကဘၣ်ဖဲန့ၣ် 4 နၣ်ရံၣ်နၤ, 4 နၣ်ရံၣ်န့ၣ် ဖုကဆီထံန့ၣ် အိၣ်ဖှိၣ်လီၤရိဖှိၣ်လံ, ကဲ ဖိသ့ၣ်လံၤသ့ၣ်ဧၢ ဖိဒံဖိသၣ် ကနၣ်လၢဖုအိၣ်ကိးဂၤဒဲး တၢ်တဲအီၤ ဝဲပှၤကနၣ်ညါ ပှၤအိၣ်ညါဘှ့ၣ်ပြးနၤ ပှၤကနၣ်လၢဖုကဆီထံတဲလီၤတၢ်န့ၣ် ကဲ မ့ၢ်ဘၣ်ဃးလၢတၢ်တဟါညါအံၤ တၢ်တနၤညါန့ၣ် တၢ်ကကဲထီၣ်သးဘၣ်ဃးလၢလီၤပျံၤလီၤဖုး တၢ်ကသီၣ်တထြၢ တၢ်ကသီၣ်တထြၢ မ့ၢ်ဘၣ်ဃးလၢသုကျိာ်သုပနၢ်သုထိၣ်ဖိဆီဖိန့ၣ် ဃဲလီၤက့ၤကိးဒုဒဲး ပျၢ်လီၤက့ၤကိးဘ့ၣ်ဒဲး တဘၣ်လိၣ်စၢဃာ်တဂ့ၤ တၢ်တဲအီၤ. ဝဲဒီးပှၤဒူဖိတဝီဖိတနီၤနီၤဒီးဖုနတၢ်န့ၣ်ဖဲလဲၣ် ဒီးပကျိာ်ပပနၢ်ပဟးပျၢ်လီၤကြီခုလီၤမၢ်ဒီးန့ၢ်ပှၤဒုးထွံၣ်သံနၤ. တဝီသးပှၢ်တဲအီၤ သုတဲပိာ်တဲအါမနုၤလဲၣ် ဖိသ့ၣ်လံၤသ့ၣ်, ဖုဖးဒိၣ်မ့ၢ်တဲသုန့ၣ် မၤလၢပှဲၤ, ပှၤကညီသုသးသမူန့ၣ် အရ့ဒိၣ်န့ၢ်ကျိာ်ပနၢ်ထိၣ်ဖိလံၣ်ဖိဒံးအီၤ. ပှၤဒူဖိတဝီဖိအိၣ်ဝဲဘှ့ၣ်ပြး, ဘျီန့ၣ်ဖုကဆီထံတၢ်တဲအီၤ ကဲတၢ်လံၤဧၢ, နၣ်ရံၣ်ဆၢကတီၢ်မ့ၢ်တုၤန့ၣ် သုသ့ၣ်ညါဘၣ်လီၤဖုဒဲး, တၢ်မၢဖုမၢသုပျၢ်န့ၣ် တၢ်ဂ့ၢ်တၢ်ကျိၤအိၣ်မးဒီးဖုမၢသုပျၢ်လီၤ. တုၤလၢတၢ်မ့ၢ်ဝံၤမ့ၢ်စ့ဒီး နသုလူၤဃုက့ၤသုကျိာ်သုပနၢ်သ့လီၤဖုဒဲး. တဘျီန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် က့ၤတုၤဝဲတဂၤကစၢ်ဟံၣ်တဂၤကစၢ်ဃီန့ၣ် က့ၤပျၢ်လီၤဝဲထိၣ်ဖိဆီဖိ, မ့ၢ်ဘၣ်ဃးကျိာ်ဖိပနၢ်ဖိန့ၣ် တနီၤနီၤလၢအတၢ်ဆှါသ့ၣ်ဒီး အတၢ်စံၣ်ဝဲလၢအယံၤန့ၣ် လၢအဘှါသ့ၣ်န့ၣ် အိၣ်ဝဲဖဲတခွ့ၣ်တခွီၣ်ဖဲန့ၣ်နၤဧၢ. တုၤလၢမၤဝဲဝံၤလီၤဒီး ဖုကဆီထံန့ၣ် ကိးထီၣ်ဝဲလၢပှၤဒူဖိတဝီဖိန့ၣ် ခဲလၢာ်ခဲဆ့န့ၣ် လဲၤဝဲလၢချၢၣ်တခိၣ်န့ၣ် လဲၤတုၤလီၤဖဲတၢ်တဝဲတၢ်လီၢ်လီၤပျီတကွဲးနီၤန့ၣ် ဖုကဆီထံထီၣ်ကဲ ထီၣ်ပာ်တၢ်ဟးလီၢ်ကိးဂၤဒဲးနီၤ အဖှံအဃၢ် ထီၣ်ပာ်ဒုးထီၣ်ပာ်ဒုးဝံၤကိးဂၤဒဲးလံ. ဖုကဆီထံန့ၣ်တၢ်တဲဝဲဒၣ် ကဲဖိသ့ၣ်လံၤသ့ၣ်အိၣ်ဖဲနီၤ. တဘျီန့ၣ် ဖုကဆီထံန့ၣ် ကဝီၤလီၤဝဲစ့ကွီၤန့ၣ် ဖးလဲၢ်တကွီၤ ရိးဝဲတၢ်အူတၢ်ပီန့ၣ် နံၤနူၤ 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 နံၤနူၤနၤ. ဝဲတၢ်တဲဝဲရိးတၢ်အူတၢ်ပီဖဲန့ၣ် နံၤနူၤ နံၤနူၤ ကဝီၤလီၤစ့ဝံၤလီၤဒီး မ့ၢ်ဘၣ်ဃးလၢဖုသွဲၣ်လါ ဖုမ့ၣ်အူန့ၣ် ကဝီၤတဂၤတကဝီၤက့လီၤ. မၤဝဲသၢကထၢဒီးမၤသးဒီး တၢ်ဒီသဒၢဂ့ၤဒိၣ်ဒီးစဲးဝဲယါဆိကမိၣ်တၢ်န့ၣ် တဘျီဒီးပှၤဒူဖိတဝီဖိတနီၤနီၤန့ၣ် ကွၢ်ဒီးဝဲဖုကဆီထံဒီးကဝီၤလီၤဝဲစ့ကွီၤတဂၤ မ့ၢ်ကမၤဝဲဒီးမနုၤဒ်လဲၣ်နၤ. ဖုကဆီထံန့ၣ် တဲဝဲဒၣ်ကဲ ဖိသ့ၣ်လံၤသ့ၣ်ဧၢ, ဖုကဝီၤလီၤဝဲစ့ကဝီၤတခါအံၤန့ၣ် ဖးလဲၢ်ညါ ပအိၣ်ဒၣ်တဝီ ပှၤဒူဖိတဝီဖိအဂၤပှဲၤဒ်ကလံၤကလၢလီၤ. ကဲသုမ့ၢ်ထံၣ်တၢ်လီၤတိၢ်လီၤဆီ တၢ်လီၤပျံၤလီၤဖုး တၢ်သီၣ်တထုးသီၣ်တထီန့ၣ် သုကွၢ်မ့ၢ်တဘူၣ်န့ၣ် ဘံၣ်တ့ၢ်သုမဲာ်ကးပ့ၤသုနၢ်ကုနၢ်ဟါ. ဘၣ်မနုၤဃိလဲၣ် တၢ်တနၤညါအံၤန့ၣ် တၢ်လီၤပျံၤလီၤဖုးကကဲထီၣ်ဖုဒဲး သိၣ်လီၤပာ်သီလီၤပာ် ပှၤဒူဖိတဝီဖိဝံၤလီၤဒီး ဖုကဆီထံန့ၣ် ကိးထီၣ်ပိာ်တၢၢ်ပိာ်ခွါဖဲန့ၣ် ကိးဖဲန့ၣ်အဂၤ 10 ဘျဲၣ်ဘျဲၣ် ကၠီထီၣ်ဃဲးကွဲဖိကွၢ်ဖိန့ၣ် လဲၤမၤဟးဂီၤဘၣ်ဃးလၢတီၤလၢဒဲဖျၢၣ်န့ၣ်ဝံၤလီၤဒီး လဲၤထီၣ်ဖဲချၢၣ်ဖးဒိၣ်တခိၣ်န့ၣ်ခီၣ်ထံးနၤ. ဝဲလဲၤထီၣ်ဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးဝံၤန့ၣ် လဲၤမၤဟးဂီၤလဲၤယီၢ်တံၢ်ဝဲဒၣ်ဘၣ်ဃးလၢပကတဲမၤနၤစ့ၢ်ဖိတၢ်လုၢ်ထီၣ်တၢ်ပာ်ထီၣ်တၢ်န့ၣ် ယီၢ်တံၢ်မၤဟးဂီၤပှ့ၢ်ကျီဝံၤကျီဝီၤဝံၤလီၤန့ၣ် ပှၤဖုကဆီထံအီၤကျီဃုာ်ဒီး ချၢၣ်ထူၣ်ချၢၣ်မနၤထူၣ်န့ၣ် ဒီးအဒံအတြၢ်ဖိဆံးသ့ၣ်န့ၣ် ပှၤသ့ၣ်ဂံၢ်ဝၣ်ဂံၢ်လီၤကစဲးန့ၣ် ဖးပျဲၢ်ကျီတကျီ ကျီတကျီ ကျီတကျီန့ၣ် ယၤဖဲန့ၣ် ကဘၣ်ဖဲ 5 နၣ်ရံၣ်လီၤ မုၢ်နံၤမုၢ်နံၤဖးထီညါ လၢမုၢ်ဒီးခိၣ်န့ၣ် တၢ်အၢအိၣ်မးညါခံယုၢ်ကျါန့ၣ် ပှၤဖုကဆီထံဒီးကွၢ်ဒီးတယာ်ဘၣ်လံ ကဲဖိသ့ၣ်လံၤသ့ၣ် ဟဲက့ၤဝဲနုာ်လၢစ့ကွီၤပူၤကိးဂၤဒဲး ဟဲက့ၤဝဲနုာ်လၢစ့ကွီၤပူၤကိးဂၤဒဲး ဝဲနၤဟဲက့ၤဝဲနုာ် ယဟဲက့ၤဝဲနုာ်ဖဲစ့ကွီၤပူၤဝံၤလီၤဒ်န့ၣ် ပှၤဒူဖိတဝီဖိသူၣ်ပိၢ်သးဝါန့ၣ် တတိဖိန့ၣ် တၢ်ခံးလီၤညါဆွံ တလီၤဆီဒီးမုၢ်နၤတၢ်ခံးဘၣ်န့ၣ် ပှၤဒွဲၣ်ထီၣ်ဝဲမ့ၣ်အူဖးဆါလံ ဒွဲၣ်ထီၣ်ဝဲမ့ၣ်အူဖးဆါဝံၤလီၤဒ်န့ၣ် တၢ်ဒွးကဲဒၣ်ဖဲအဝဲသ့ၣ်အိၣ်န့ၣ်တခွ့တခီန့ၣ် တၢ်ခံးလီၤန့ၣ် တမ့ၢ်ခံးလီၤယိယိဘၣ် ကလံၤဟဲတၢ်ဖဲညါ ဟဲညါဝူ ဝူ ဝူ ဝူန့ၣ် ဒ်သိးကလံၤမုၢ်လီၤန့ၣ် ဖဲတၢ်ခိတၢ်ဃၢၤန့ၣ်ဒုး ဖဲမၤလီၤပှီၢ်ဝဲဒၣ် ဒဲဖိကၠီမနၤကၠီသ့ၣ်တဖၣ်န့ၣ် သ့ၣ်ကုာ်ဝၣ်ကျီဧါ မ့ၢ်တၢ်က့တၢ်ခီဧါ ဝ့ၢ်ဒ်လၢတၢ်ဖးဖိန့ၣ် ဝ့ၢ်ပှၤဒူဖိတဝီဖိကွၢ်ဒ်လီၤကမၢလီၤကမၣ်နၤဧၢ ဝ့ၢ်ကလံၤမုၢ်လီၤတမီၢ်ဒီး ပအိၣ်ဒၣ်ဖဲစ့ကွီၤပူၤမး ပနဲစိခံမးခံတဟိးဒီး ဝ့ၢ်လီၤကမၢကမၣ်နၤဧၢ ဝဲနၤ ဒ်တပှၢ်တၢ်န့ၣ် ကလံၤဟဲဒီးဟဲ ဟဲဒီးဟဲန့ၣ် ပှဲၤမ့ၢ်ဒူပူၤတဝီပူၤဒီး ဟံၣ်လၢခိၣ်ဒီးတချဲထီၣ်မတၤဒုးတချဲထီၣ်နၤဧၢ မ့ၢ်ဘၣ်ဃးဆၣ်ဖိကီၢ်ဖိဖဲပှၤဒူဖိတဝီဖိပျၢ်လီၤပာ်ဝဲသ့ၣ်န့ၣ် လဲၤအိၣ်ဝဲလၢခ့ပူၤလၢပှၢ်ပူၤ ကဟးအိၣ်ခူသူၣ်ခူလံာ် တကၠိကၠိယဲတဲအဘိစၢ်န့ၣ် တဘျီန့ၣ်ဖဲန့ၣ်သတူၢ်လၢန့ၣ် မူခိၣ်တအိၣ်ဒီးလီၤလံ တူၢ်လီၤမးညါဟီ ဟီနၤ ပှၢ်မူခိၣ်စူၤဒီးကလံၤဟဲန့ၣ် တၢ်တဲဝဲတနၤဃီဃီလၢ အဝဲဒၣ်ကၠီဝါကၠီဖုကီၢ်ကၠီကၠီဖါဃုာ်ထီၣ်မံလၢသ့ၣ်ခံတၢ်တနၤန့ၣ် မူခိၣ်စူၤဒီးနီတနၤန့ၣ် တၢ်တခါန့ၣ်လီၤ. အိၣ်နၤ တၢ်တဲဝဲဒၣ်ဖုကဆီထံန့ၣ် ကွၢ်ဃဲ ဃဲဃဲန့ၣ် ပှၢ်မူခိၣ်န့ၣ် ကၠူဒီးကၠူ ကၠူဒီးကၠူ ကလံၤန့ၣ်ဟဲတဟဲ ဟဲတဟဲနၤ ကလံၤဟဲန့ၣ်တကးဘၣ်န့ၣ် လၢချၢၣ်တကပၤနၤ နၢ်ဟူဒီးဝဲတၢ်ကိးပသူသီၣ်ဒီးထံၣ်န့ၣ် မ့ၢ်ပှၤသူၣ်က့သးပှၢ်ဖိဒံဖိသၣ်ပိာ်မုၣ်ပိာ်မၢၤအကလုၢ်သီၣ်ဒ်သ့ၣ်ညါဘၣ် လၢဟီၣ်ဆၢဟီၣ် လၢတူၢ်ဘၣ်ဆၢတူၢ်ဘၣ်လဲၤလိာ် လၢနံၤဆၢနံၤလဲၤလိာ်နၤဧၢ ပှၢ်ဖိဒံဖိသၣ်ဒီးကနၣ်တမူဘၣ် ပ့ၤတံၢ်ဝဲဘံၣ်တံၢ်ဝဲ အမဲာ်သၣ်န့ၣ် ဆူတ့ၢ်ဝဲနၢ်ကုန့ၣ် ဒီးမုၢ်လံၤမုၢ်ပှၢ်သူၣ်က့သးပှၢ်တနီၤနီၤလၢကွၢ်မ့ၢ်တမူဘၣ် လဲၤပျံၤတၢ်ဒိၣ်တရၢသ့ၣ်တရၢန့ၣ်သု ဆှံတ့ၢ်ဝဲနၢ်ကုပူၤ ပဲာ်ဝဲမဲာ်ချံလၢကၠီ, ပှၢ်ဖဲန့ၣ် ယၤဖိန့ၣ် တၢ်တွဲဒၣ်မူခိၣ်န့ၣ်လီၤယၤနၤ, တၢ်ဒုးတၢ်ဆၢကတီၢ်န့ၣ်ဒီး ကလံၤဟဲဒီးမူခိၣ်စူၤန့ၣ် တၢ်တွဲဒၣ် တစှၤနၣ်ရံၣ်ဘၣ်, ပှဲၤနၣ်ရံၣ်ပှဲၤနၣ်ဖီ တုၤလၢပှဲၤနၣ်ရံၣ်ပှဲၤနၣ်ဖီဒုးတယၤတဘၣ်ဘၣ်. ပှၢ်ဖဲန့ၣ် ယၤဖိန့ၣ်ဒုး ဖုကဆီထံန့ၣ် ဝဲရိးတၢ်အူတၢ်ပီနံၤနူၤ နူၤနူၤ ယၤဖိန့ၣ် ဒဲလီၤဝဲဖဲဟီၣ်ခိၣ်လိၤန့ၣ် ဖးဖးဖး ခံထံၣ်ဧါ သၢထံၣ်ဧါ, မူခိၣ်ကလံၤသီၣ်ဂီၤ မူခိၣ်စူၤဧါ ကလံၤသီၣ်ဂီၤဟဲဆူၣ်ဧါန့ၣ် လီၤဘှံးညါမးပြးနၤ, တၢ်အိၣ်ဒီးဘှ့ယုၢ် ဘှ့ဒီးတထံၣ်န့ၣ်န့ၣ် ဆၣ်ဖိကီၢ်ဖိတၢ်တမံၤ မၤတသွါပၢတုၤလၢတကံၤဖိတၢ်ဃၢ်ဖိန့ၣ်, ပှၢ်ဖဲန့ၣ်တဖံယၤဖိန့ၣ် တၢ်ဟဲသီၣ်ကြီကြီကြီ ဟဲသီၣ်န့ၣ် လိၤထီၣ်လၢတၢ်တွဲဒၣ်ချၢၣ်ဖးဒိၣ်တခိၣ်န့ၣ်နၤ. တဘျီန့ၣ်ဟဲဘူးထီၣ် ဘူးထီၣ်ဘူးထီၣ်ဒီး ပှၤဒူဖိတဝီဖိလၢကွၢ်တၢ်ဘူၣ်လၢသူၣ်ဒူသးဒူထီၣ်သ့ၣ်တဖၣ်န့ၣ် ကွၢ်ကၠိဝဲဃဲးဃဲးထံၣ်လၢဖုသးပှၢ်တၢ်န့ၣ်, ဖုသးပှၢ်တၢ်န့ၣ် ခိၣ်သၣ်ဃံဆူၣ်ဝါဟၢယလီၤ, ကၠီၤတဘီနီၣ်ထီတဘိယလီၤ. ပှၢ်နကကွၢ်လၢအရဲၣ်ဒီး ကခွဲးတခီဒီး ဖုကဆီထံလံန့ၣ်ယလီၤနၤဧၢ, မ့ၢ်ပှၢ်ကပှၢ်စဲးမုာ်ပှၢ်, ဘၣ်ဆၣ်သနာ်က့ဒီး အဝဲကဲဒၣ်လၢနၤဒီး ထိၣ်လီၤကဲဒၣ်သ့မျိုးမျိုး, ဒီးအသးန့ၣ်န့ၣ်သ့ၣ်ကိးလၢအကယၤတဖၣ်ကယၤယလံလီၤ. ပှၢ်ဟဲဝဲဘူးထီၣ်ဘူးထီၣ်န့ၣ် အကလုၢ်သီၣ်လံ မၤသရၣ်လဲၣ်တဂၤဒီး တၢ်စိတၢ်ကမီၤဆူၣ်ယၤဒီး ကိးညါတစဲး, တိဆိလၢဆူၣ်တကိးဆူၣ်ယၤဒီး ဂ့ၤဝဲဖးဒိၣ်, ပှၤဝဲမၤသံမ့ၢ်န့ၢ်ဒီး တၢ်စိတၢ်ကမီၤမ့ၢ်န့ၢ်ဒီး သးစိသးကမီၤန့ၣ် ကဆူၣ်ဒိၣ်န့ၢ်အလီၢ်န့ၣ် ဖးဒိၣ်ညါ. ပှၢ်တဘျီန့ၣ် ဖုကဆီထံန့ၣ် ကွၢ်ဃဲ ကွၢ်န့ၣ်လၢဖုသးပှၢ်လီၢ်ခံန့ၣ် ပှ့ၤတၢ်ဝံတၢ်နါဒီး ဟဲထီၣ်ညါဒီဒူၣ်ဒီထၢနၤဧၢ, အိၣ်ညါလၢအဆံတဖၣ်အဆံ, ဆံတဖၣ်အဆံနၤဧၢ. ဖုကဆီထံဒီးပှၤဒူဖိတဝီဖိကွၢ်အၢ, အလၢအပျဲၢ်လၢတၢ်ဝံတၢ်နါကျါန့ၣ် ပာ်ဒီးသရၣ်လၢညါအဟဲခံဂၤသၢဂၤသ့ၣ်တဖၣ်န့ၣ် အတၢ်သံန့ၣ်, အသံလီၤန့ၣ် အတၢ်ကဲထီၣ်က့ၤအဖုသးပှၢ်တဂၤအံၤ အပျဲၢ်အဘီၣ်အခ့အပှၤအကုန့ၣ်, လၢဝဲတကပၤန့ၣ်အိၣ်ဒီးပိာ်မုၣ်ပိာ်မၢၤတနီၤန့ၣ် မဲာ်တမုာ်နါတမုာ်, တနီၤနီၤန့ၣ် ဟဲညါလီၤပျံၤလီၤဖုး မဲာ်သၣ်ချံလီၤကစဲးခိၣ်သၣ်ဃံန့ၣ် တက့ၢ်တခီနၤ. ဝဲနၤတဘျီန့ၣ် ဖုသးပှၢ်န့ၣ် ကွၢ်လီၤဝဲဖုကဆီထံန့ၣ် ကဲ ဖိသ့ၣ်လံၤသ့ၣ်, ယဃ့အီၣ်က့ၤနသုလီၢ်ခံကတၢၢ် ပှၤပိာ်မုၣ်တဂၤလီၤဒီး သုတပျဲအီၣ်ယၤဘၣ်. သုဃုကဒီးယၤသရၣ်လၢသီကဒီးတဂၤလံ. ဒၣ်ဝဲတကးန့ၣ် သုတပာ်လူၤပာ်ကဲယၤဘၣ်. ယတၢ်လုၢ်ထီၣ်တၢ်အလီၢ်န့ၣ် သုဟဲမၤဟးဂူာ်ဟးဂီၤတကးမးန့ၣ် သုမၤကျီပၠးဒီးယသ့ၣ်ယပှၢ် မ့ၢ်တၢ်တနၤညါအံၤဒီး သးကမၤသံဆိဝဲပှၤတဂၤအံၤဒၣ်. သးမၤသံဆိမ့ၢ်ဝံၤလီၤန့ၣ် မ့မ့ၢ်ဘၣ်ဃးလၢပှၤဒူဖိတဝီဖိဒီး ယတပျၢ်လိာ်နီတဂၤလၢၤဘၣ်. ယကအီၣ်တ့ၢ်ယကအီၣ်ကလီၤကီၢ်ဒဲးလီၤ. ပှၤဝဲတဲပၠးဝဲနံၤဘၣ်နၤ, မ့ၢ်တဝီသးပှၢ်ဒီးခိၣ်ကဖီနၢ်ကဖီလံ, ခွဲးတံၢ်လိာ်သးလံနၤ, ခွဲးတံၢ်န့ၣ် ဘၣ်လၢဖုသၢလးဒီးဖုမ့ၣ်အူ ကဲတၢ်တဲအီၤတၢ်ဖု နတၢ်ဒ်ပှၤပဖုကဆီထံဒ်မၤကပ့ၤဒီး ယမၤမ့ၢ်တပ့ၢ်အမၤမ့ၢ်တနၢၤဒ်မၤကလဲၣ်နၤဒၣ်ယၤ, ပှၤဒူဖိတဝီဖိဒ်ဘၣ်သံခဲလၢာ်ဒ်မၤကလဲၣ်. ကိးရ့တၢ်တဲအီၤတၢ်လံ, မ့ၢ်ဘၣ်ဃးလၢသးကၠီကဆီထံဒ် တၢ်သ့တၢ်ဘၣ်ဒ်သးနာ်အီၤဘူးလီၤ, တၢ်တဲအီၤခိးကွၢ်ဆိဘၣ်စၢၤ, ခိးကွၢ်ဆိန့ၣ် ဖုကဆီထံတၢ်တဲအီၤ, ကဲ တၢ်တဲအီၤဖုဖးဒိၣ်ဧၢ, အံၤဒ်နကဲတၢ်လၢဖုဖးဒိၣ် ပှၤကိးကွဲးနၤ ပှၤယူးယီၣ်ပှၤပာ်ကဲနၤ, ပှၤလုၢ်ထီၣ်နၤ ဒီးတၢ်အီၣ်တၢ်အီ ပမ့ၢ်တဲတၢ်ကတိၤလၢာ်ဒ်သိးပှၤဘူၣ်အီၣ်ဘူၣ်အီနၤယလီၤ. အအံၤဒီးနဒံၣ်နဖိနဖိနလံၤလၢကြၢးလၢနကဘၣ်ကဟုကယာ်အီၤ ဒ်သိးတၢ်အၢတၢ်သီသုတဟဲမၤတံာ်တာ်တဂီၢ်အဂီၢ်တဂ့ၤ. အံၤဒီးတၢ်အၢတၢ်သီတဟဲမၤတံာ်တာ်ဘၣ်လၢနအီၣ်တူၢ်နအီၣ်ကလီၤဝဲဒၣ်နပှၤဒံၣ်ဖိထၢဖိသ့ၣ်တဖၣ်ဒ်မ့ၢ်နဆိကမိၣ်ဘၣ်ယလဲၣ်နၤ. ကွၢ်လၢဖုကဆီထံန့ၣ် ကဲ, နဲဒၣ်တဂၤန့ၣ် နတဘၣ်လိၣ်တဲအါတဲစှၤတဂ့ၤ, သးဝဲဒၣ်သးတဲအါတၢ်တမုာ်ဘၣ်, ဒ်လဲၣ်ဒ်လဲၣ်န့ၣ် သးကဘၣ်စ့နၤလီၤ. ကဲ ဖိသ့ၣ်လံၤသ့ၣ်, လဲၤစ့က့ၤပှၤသ့ၣ်တဖၣ်န့ၣ်ဒံး, တၢ်တိၢ်ဖိန့ၣ်ဟဲဃီၤလံ, ဟဲဃီၤညါဒီဒူၣ်ဒီထၢန့ၣ်, ဝဲမဲာ်ချံဂီၤ, ဂီၤလၢဆၢန့ၣ် ဂီၤလၢမဲာ်ချံန့ၣ် တက့ၢ်တခီအိၣ်ဒီးနၤဧၢ, တဘျီန့ၣ် ဖုကဆီထံန့ၣ် ကိးဂဲၤထၢၣ်ဝဲဒၣ်တၢ်ဂီၤဖိသ့ၣ်တဖၣ်န့ၣ် ရိးဝဲတၢ်အူတၢ်ပီန့ၣ် နံၤနူ နံၤနူနံၤန့ၣ် တဖိန့ၣ်တၢ်တဲ မ့ၢ်ကသ့ၣ်ကိး ကဆီကိး ဘီၣ်သိၣ်ကိး တၢ်ကဝဲၤကိးသ့ၣ်ညါဘၣ် ဒီးကျီၢ်မံၤပနၢ်မံၤန့ၣ် ဘၣ်ဂီၢ်ပြးနၤဧၢ, လၢတၢ်ကတီၢ်ထံးန့ၣ် တၢ်ဖိန့ၣ်ဟဲလီၤထံန့ၣ်, ဝ့ၢ် မ့ၢ်ဘၣ်ဃးလၢဖုသးပှၢ်န့ၣ် အပျဲၢ်အဘီၣ်န့ၣ် ကွၢ်ဒ်ဖုမၤစၢၤဖုဒီး, ဖုဖးဒိၣ် ဖုဖးဒိၣ်ကစၢ်ဧၢ, ဝ့ၢ်လၢန့ၣ်ဒီး ဘီလီၤဘီၣ်သိၣ်တၢ်ကဝဲၤ, ကျီၢ်ပနၢ်ဒီဒူၣ်ဒီထၢဖျီ, ဟဲ ကိးရ့ကိးရ့, ပှၤသ့ၣ်ရဲၣ်ကဲဒၣ်ပှၤဟီၣ်ခိၣ်ဖိလီၤ တၢ်စိတၢ်ကမီၤန့ၣ် ကဆူၣ်ဒိးန့ၢ်နၤဒ်မ့ၢ်ဝဲလဲၣ်နၤ, ကဲပျံၤတဂ့ၤ ကအိၣ်ဒီးတဂၤညါ လဲၤလဲၤမၤစ့က့ၤဒံး, ပှၤတကၠိဖိန့ၣ် အဝဲသ့ၣ်တဖှဲးန့ၣ် လဲၤထီၣ်စံၣ်တဖိယလၢနၤ, လဲၤထီၣ်စံၣ်တဖိန့ၣ် တၢ်အသီညါမ့ၢ်န့ၣ် တအူ, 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 ဝ့ၢ် တၢ်ပာ်အိၣ်ဒီးဖဲန့ၣ် ကဲမးညါ မျးမျး, မျးမျး ဒီးဘီသိၣ်တၢ်ကဝဲၤသီၣ်မနၤသီၣ်မနၤသီၣ်သ့ၣ်ညါဘၣ်, တၢ်ဒုးတၢ်ယၤဖးဒိၣ်တခါယလၢ မ့ၢ်ဘၣ်တဲတၢ်ကတိၤလၢာ်န့ၣ်, ဝဲမ့ၢ်ဘၣ်ဃးလၢပှၤဒူဖိတဝီဖိဒ့ဖိဒံဖိသၣ်န့ၣ် ဃီတၢ်ဖးညါ ပ့ၤနၢ်ကုပူၤလံန့ၣ် နၢ်ဟူဒံးကဒၢကဒၢ နၢ်ဟူကဒၢကဒၢန့ၣ် ပျံၤဒီးတၢ်ယဲနၤဧၢ ဝဲတၢ်တဝဲတၢ်သီၣ်တထုးသီၣ်တထီန့ၣ် ဖုသးပှၢ်န့ၣ် အပျဲၢ်ဒီးအသံသံ, မ့ၢ်ဘၣ်ဃးလၢဖုကဆီထံတၢ်ဖိတၢ်လံၤသ့ၣ်န့ၣ် ဟးဂူာ်ဟးဂီၤနၤဧၢ, ဟးဂူာ်ဟးဂီၤနၤသ့ၣ် တၢ်အိၣ်လၢအကယၤတဖၣ်ကယၤလီၤဒီး ပှၤလၢန့ၣ်တဖှဲးဘၣ်တပျုၤဝဲအိၣ်တဖံးယၤဖိယဲနၤဧၢ. မ့မ့ၢ်လၢနၤတပၢ်ချၢၣ်ကစၢ်တၢ်န့ၣ် အိၣ်လၢအယံၤန့ၣ် ကၠီဒီးဘီနီၣ်ထီၣ်ပိၢ် ခိၣ်လၢခါဆူဃဲ ဃဲဃဲနံၤဒီးမူလံၤ မူလံၤမူလံၤနၤ, အိၣ်နၤတၢ်တဝဲဖဲန့ၣ် တပျုၤဒီးတပျုၤ တပျုၤဒီးတပျုၤနၤ, တဘျီန့ၣ်တၢ်တဝဲဒုး ဒုးဒုးဒုး ပှၤတ့ၢ်တၢ်မၤဖဲန့ၣ် 2 နၣ်ရံၣ် 3 နၣ်ရံၣ်လီၤန့ၣ် အဆၣ်ဖိကီၢ်ဖိဘၣ်ဃးလၢဖုကဆီထံမၤပာ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် တၢ်တဝဲအတၢ်သံမၤလၢာ်ကၠီ သံမၤလၢာ်ကၠီန့ၣ် ဖုကဆီထံန့ၣ် ဆိကမိၣ်တၢ်လၢသး အိၣ်တၢ်တဒုဒုတၢ်စိတၢ်ကမီၤဖးဆူညါမး, ပၢၢ်တုၤလၢသးသူဒၣ်ပှၤမုၣ်ပှၢ်နံၣ်ထံးဘၣ်အၢမးန့ၣ် မၤဝဲန့ၣ်န့ၣ်, ဒၣ်ဝဲ, ဘၣ်ဆၣ်သနာ်က့ဒီးတဘၣ်တၢ်နီတမံၤဘၣ်. ပှၤဖဲန့ၣ်လံတဖှဲးဒီး အပျဲၢ်န့ၣ်အိၣ်ဒၣ်က့ၤဖဲအဆံးလီၤတဲအဖိစၢ်န့ၣ် ဘၣ်ဒီးလၢညါန့ၣ်ကိးဘၣ်ဒီဒူၣ်ညါက့ၤ ကိးတုၤကိးလီၤဝဲညီန့ၣ် အိၣ်နၤတၢ်တအိၣ်ဒီးဖဲအဆံးလီၤန့ၣ်, ပှၤမၢလီၤဒီးအပျဲၢ်သ့ၣ်တဖၣ်န့ၣ် အပျဲၢ်န့ၣ်ဟဲလံနၤ, ဟဲညါ ဟဲညါဟဲဘိးကတုၤန့ၣ်, ယၤ ပူၤန့ၣ်တၢ်တဝဲဟဲတီညါတၢ်ဒီသဒၢန့ၣ် ထူ ထူ ထူန့ၣ် ပှၤမၠူလါကဲညါ မျး မျး မျးနၤ. တဘျီန့ၣ် ဖုကဆီထံန့ၣ် ကွၢ်ဃီၤဝဲဃဲ ဃဲဃဲဘၣ်ဒီးပှၤသ့ၣ်တရၢၢ်ဒီး ပျၢ်လိာ်ယဲတသ့ဘၣ်မး. တၢ်မၤဝဲနီၣ်ဘၣ်က့ၤလၢညါဖုကဆီထံလဲၤမၤစၢၤဝဲနၤတပၤ လၢအတၢ်က့ၤထီၣ်လၢမူခိၣ်န့ၣ်ဧါ. တဘျီန့ၣ် ဖုကဆီထံန့ၣ် ဘံၣ်လီၤမဲာ်သၣ်ဃဲ ဘံၣ်လီၤမဲာ်သၣ်ဃဲလီၤန့ၣ် ဖုကဆီထံန့ၣ် ရိးတၢ်အူတၢ်ပီန့ၣ် အဝံအကလၤဒ်ကလဲၤလၢနၤတပၤန့ၣ် အိၣ်တကၠိကၠိယၤဒီး ဒီးယၢၤထီၣ်ဝဲမံၤန့ၣ် ကဲ, တၢ်တဲအီၤဖုနၤဧၢ, အဒုးလၢဟီၣ်ခိၣ်ဖျၢၣ်ဒီးနၤလၢတပၤဒီးအၢအၢသီသီလီၤ. အဃိန့ၣ် သးတအဲၣ်ဒိးမၤတၢ်ဒဲးတိၢ်တၢ်ဒဲးဘးအံၤဘၣ်. မ့ၢ်သ့မ့ၢ်ဘၣ်နဟဲတဲဝဲအီၤတထံၣ်, မၢပတုာ်က့ၤတၢ်အၢတၢ်သီတၢ်ဒဲးတိၢ်တၢ်ဒဲးဘးအံၤ မၢပတုာ်က့ၤတထံၣ်, ပတုာ်မ့ၢ်တန့ၢ်ဘၣ်ဒီး သးတၢ်ဃုထၢတအိၣ်လၢၤက့ဘၣ်. ဝဲနနၤလၢညါက့ၤထီၣ်လၢမူခိၣ်တပၤန့ၣ်ဝံၤန့ၣ် ဖဲဖုကဆီထံလဲၤဃုကသံၣ်န့ၣ်ဧါ, မ့ၢ်သုကနီၤဘၣ်ဒံးသ့ၣ်ညါဘၣ်. တဘျီန့ၣ်နၤတပၤန့ၣ် နၢ်ဟူဒၣ်ဖုကဆီထံန့ၣ် အၢ ဒီးသရၣ်ဖးဒိၣ်, ကဲ တဝဲတဘၣ်တၢ်နီတမံၤဘၣ် ဒ်လဲၣ်ဂ့ၤဒ်န့ၣ် သးကလဲၤတဲသကိးတၢ်တဘျီဖိ တဲဝဲဒၣ်. တဘျီန့ၣ်ဖဲန့ၣ်သတူၢ်ကျါန့ၣ် တၢ်ကပီၤထီၣ်ညါမျၢ်တၢ်ပာ်ဖီန့ၣ်, တၢ်ကပီၤမျၢ်လီၤန့ၣ် ဖုသးပှၢ်န့ၣ် အပျဲၢ်ကဲန့ၣ် ပတုာ်လၢကၠီဒီး ကွၢ်တၢ်ပာ်ဖီန့ၣ် ပာ်ဒီးလၢနၤတပၤနၤဧၢ, နၤတပၤန့ၣ် ဖုသးပှၢ်ဖဲနၤတပၤန့ၣ် ကွၢ်ထီၣ်ဖဲလဲၣ် တၢ်တဲအီၤ, နၤရၤနဟဲပၢၢ်တၢ်ဘၢၣ်စၢၤဟဲမၤတံာ်တာ်လိာ်သးတဂ့ၤတၢ်. ပှၤဝဲကွၢ်န့ၣ် ကဲ, တၢ်တဲအီၤဒိၣ်ဖု, ပကကိးလၢဒိၣ်ဖုလီၤမးနီၤ, ကကိးလၢမံၤသၣ်ကအိၣ်ဒိၣ်ကၠိကၠိဒီး တၢ်မၤကကိးလိာ်လၢတၢ်ခိၣ်ဒီး ပကိးလိာ်ဒိၣ်ဖုလီၤ. ကဲ တၢ်တဲအီၤဒိၣ်ဖုဧၢ, အဒုးနကဲတၢ်လၢနၤ, နအိၣ်ဒီးနတၢ်စိတၢ်ကမီၤ ဒ်နဘၣ်မနုၤဃိလၢဘၣ်ဟဲမၤကိၢ်မၤဂီၤပှၤဟီၣ်ခိၣ်ဖိလဲၣ် တၢ်တဲအီၤ. အါ, တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး တဘၣ်ဆဲးဃာ်လၢနၤဘၣ် တၢ်တဲအီၤ. ယအဲၣ်ဒိးတၢ်စိတၢ်ကမီၤအါထီၣ်အဃိဒီး ယဘၣ်အီၣ်တုၤအီၣ်ကျီၤတၢ်ပှၤကူပှၤကညီလီၤ. ခါခါအံၤအိၣ်ဒီးက့ၤဝဲဒၣ်ပှၤပိာ်မုၣ်တဂၤလီၤ, မ့ၢ်န့ၢ်လီၤန့ၣ် သးတၢ်စိတၢ်ကမီၤန့ၣ် ကဆူၣ်ထီၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢတဂၤန့ၣ် ဟဲမၤတံာ်တာ်ယၤတၢ်ဘၢၣ်စၢၤ ဘၣ်ဆၣ်သနာ်က့န့ၣ် ယတဲတန့ၢ်ဘၣ်, ယမၤသံအီၤမ့ၢ်န့ၢ်လီၤန့ၣ် ပှၤဒူဖိတဝီဖိန့ၣ် ယကအီၣ်တုၤအီၣ်ကျီၤကိးဂၤဒဲးလီၤ တၢ်တဲအီၤ. နတၢ်ဃုထၢဒုးကမၣ်ဒိၣ်မး တၢ်တဲအီၤဒိၣ်ဖုဧၢ, နကဲတၢ်လၢနၤညါနပတီၢ်ထီ, အိၣ်ဒ်သိးလၢတၢ်ပတီၢ်ထီအလီၤ. အဃိန့ၣ် မၤတၢ်ဒဲးတိၢ်တၢ်ဒဲးဘးလၢတဂ့ၤ, သးတဲနၤမ့ၢ်တကနၣ်ဘၣ်ဒီး တၢ်သံတၢ်ပှၢ်ဒီး နမုၢ်နံၤထီၣ်ဘးဒီးကဟဲတုၤအိၣ်နၤ. ဟ့, တၢ်တဲတလိၣ်ကိၢ်ရ့ၣ်, သးတၢ်အိၣ်မူန့ၣ်သးကစၢ်, သုတဘၣ်လိၣ်ဟဲသိၣ်ဟဲသီယၤတဂ့ၤ, နၤစ့ၢ်ကီး နတဘၣ်လိၣ်ဟဲမၤစၢၤပှၤသ့ၣ်တဖၣ်တဂ့ၤ တၢ်တဲအီၤ. နကစၢ်တပၤန့ၣ် တၢ်တဲသးတလိၣ်လၢသးဘၣ်မၤစၢၤဝဲဒၣ်ပှၤသ့ၣ်တဖၣ်ဘၣ်, နၤမးနမၤတနၢၤဘၣ် တၢ်တဲအီၤ. နမ့ၢ်ကနၣ်နတကနၣ်, နမ့ၢ်တကနၣ်ဘၣ်ဒီး တၢ်ခဲလၢာ်ဒီးဒိးသန့ၤသးနကစၢ်လီၤ. နအဲၣ်ဒိး နတၢ်အိၣ်မူကတၢၢ်ဧါ, နအဲၣ်ဒိးအိၣ်မူခါဆူညါဒီး ကွၢ်လၢနကစၢ်လီၤ. တကတၢၢ်န့ၣ် လီၤမၢ်ဝဲဒၣ်မျး, တုၤလၢလီၤမၢ်ဝဲဒၣ်မျးလီၤန့ၣ် ဖုကဆီထံန့ၣ် တၢ်တဲဝဲဒၣ်ကၠီဒီးမဲာ်သၣ်ဃဲ, ကဲ, တၢ်တဲအီၤဖုဖးဒိၣ် ပတုာ်မ့ၢ်သ့ပတုာ်အီၤ, ပခံခီယၢ်ပာ်ဒီး တမ့ၢ်လၢပကဲဒုၣ်ကဲဒါနီတကပၤပၤဘၣ်. ပမၤကမူၤမၤကမၣ်သးတအိၣ်နီတဘျီဘျီက့ဘၣ်, ဝံသးစူၤ. ဟဲ, နတဘၣ်လိၣ်တဲအါတဲစှၤရ့ၣ်, ကဲဖိသ့ၣ်လံၤသ့ၣ် မၤဟးဂီၤသ့ၣ်. တကၠိဖိန့ၣ် တၢ်ညါတအူဒါ ပီၣ်လီၤဖဲန့ၣ် ထူ ပှၤတၢ်ဒီသဒၢန့ၣ် ဟးဂီၤဝဲတကထြၢနၤ, ပှၤဟးဂီၤဝဲတကထြၢန့ၣ် ပှၤလၢန့ၣ် ပှၤဒူဖိတဝီဖိခိၣ်က့ၤခံက့ၤလံနၤ, ဝါပျဲၢ်ယဲန့ၣ် တကျီဒီးတကျီ တီဒီးတီ တပျၢၤဒီးတပျၢၤ တပျၢၤတပျၢၤန့ၣ် တပျၢ်ကဒီးဖိန့ၣ် တၢ်တွဲတၢ်တၢ်ဒီသဒၢန့ၣ် ဟးဂီၤဒီးတကထၢနၤ, အိၣ်တီၢ်ဝဲဖုကဆီထံအတၢ်တကထၢနီၤ, ပှၤဝဲသ့ၣ်န့ၣ် တပျၢၤဒီးတပျၢၤလၢတၢ်စိတၢ်ကမီၤန့ၣ် ပှၤဂုာ်ကျဲးစၢးလဲၤလီၤက့ၤ မၤအီၣ်ဖဲလဲၣ်မၤတန့ၢ်ဘၣ်နၤဧၢ, တၢ်မၤလၢပှၤတဝီဖိအကျါတဂၤနၤဧၢနၤ, ပှၤနီၣ်တပျိၤတဂၤ ကဘၣ်ဝဲ 16 17 18 ဖဲန့ၣ်, ကွၢ်ဃီၤဖုကဆီထံအဘီနီၣ်ထိးတဘိန့ၣ်န့ၣ်, မ့ၢ်အသူၣ်လိၣ်ထီၣ်သးလိၣ်ထီၣ်ကလဲၤသ့ၣ်ညါဘၣ်, ပာ်ပျဲၢ်ကၠီထီၣ်ဝဲဖုကဆီထံဘီနီၣ်ထိးဘိန့ၣ် လဲၤစံၣ်မၤညါတူာ်တူာ်တၢ်ချၢန့ၣ် တၢ်ဝံဝဲဒၣ်တၢ်ဝံတၢ်နါန့ၣ် လၢတၢ်ဝံဘၣ်တထံၣ်န့ၣ် ဖူန့ၣ် ပာ်ဝဲဖူလီၤမၢ်ညါန့ၣ် ဝံကလးပိၢ်ဖးလီၤမၢ်လၢကၠီ ဝဲ, တဘျီန့ၣ် တၢ်ဝံတၢ်နါကဟဲဃီဒီး ပှၤတၢ်ပိာ်ခွါန့ၣ် ကိးပသူန့ၣ် တၢ်ဝံဒီးတဝံ တဝံဒီးတဝံနၤဧၢ, ပှၤဂုၤပှၤကွၢ်မဲာ်သၣ်ချံကျိလီၤကိာ်ပူၤအီထီၣ်မးဒီး ပှၤတနီၣ်ချုးထၢၣ်ဂၤယံဘၣ်, တဘျီန့ၣ် ဖုကဆီထံကွၢ်ဃဲဃဲ တၢ်လံၤတဂၤဒ်သူၣ်ဖးဒူသးဖးဒူညါမၢ်, ပှၤဝဲဒၣ်ခါဆူမဲာ်ညါဒီး ကဘၣ်ကဲထီၣ်တၢ်လၢပှၤဒိၣ်ပှၤထီနၤ, ဘၣ်မ့မ့ၢ်သရၣ်ဒီးသရၣ်တၢ်အူတၢ်ပီလၢကၠိကမီၤဆူၣ်လီၤ. ဘၣ်ဆၣ်သနာ်က့ဂ့ၤန့ၣ် ခဲခါန့ၣ် လီၤကမၢကမၣ်ဘၣ်လၢ ဖုကဆီထံအဘီနီၣ်ထိးဘိ ပှၤဖီၣ်တန့ၢ်နီတဂၤဘၣ်. ထီၣ်ထီၣ်လၢအီၤန့ၣ် အဝဲအဖီၣ်န့ၣ် အဝဲလဲၤသူဝဲခါန့ၣ် ပှၤဘီနီၣ်ထိးဘိန့ၣ် အတၢ်စိတၢ်ကမီၤဆူၣ်ဒီးကန့ၣ် တပျၢၤဝဲဒၣ်တၢ်ဝံတၢ်နါသ့ၣ်န့ၣ်, အတၢ်ဝံတၢ်နါတဲဝဲဒၣ် နးပၢ်န့ၣ် တၢ်တဲအီၤ ကစၢ်ဧၢ, မၤယလဲၣ်တဲဝဲဒၣ်, ဒီးတၢ်ဖိသၣ်ဒီးမၤဒီးဘီနီၣ်ထိးဘိကၠိကမီၤဆူၣ်ဒီးမး လဲၤလီၤတဘူၣ်လၢၤဘၣ်တဲဝဲဒၣ်, ပမ့ၢ်လဲၤလီၤဒီး ပှၤတီၢ်ဝဲဒီးပသံလၢာ် ဟဲဒၣ်ဖိဒံဖိသၣ်တဂၤဒီး မ့ၢ်သုပျံၤဘၣ်တဘၢဘၢညါလဲၣ်ဧါ, လဲၤလီၤတၢ်တဲအီၤ, ယမ့ၢ်မၢသုန့ၣ်လဲၤန့ၣ်လဲၤ, သုအဲၣ်ဒိးသုဧါ. ပှၤတဘျီန့ၣ် ဖုကဆီထံန့ၣ် ကွၢ်လိာ်ညါလၢၤဘၣ်, ဘီနီၣ်ထိးဘိဒီးတၢ်စိတၢ်ကမီၤဆူၣ် ဘၣ်ဆၣ်မ့မ့ၢ်တၢ်လံၤခွါတမၤတပ့ၢ်ဘၣ်. ကဲတၢ်တဲအီၤတၢ်လံၤ, ဟဲက့ၤဝဲန့ၣ်စ့ၢ်ကီးပူၤဖုတဲ, ပှဲၤန့ၣ်ဘၣ်လံ. ဒီးတၢ်တဂၤန့ၣ် အတၢ်နၢ်ပူၤအိၣ်ဒီးက့နၤ, ဟဲက့ၤစံၣ်တူၢ်တူၢ်တူၢ် ဟဲက့ၤစံၣ်တုၤလီၤဒီး ပာ်လီၤက့ၤဝဲဒၣ်ဖုကဆီထံဘီနီၣ်ထိးဘိန့ၣ် ဟ့ၣ်လီၤက့ၤဖုကဆီထံလီၤန့ၣ်, ဝါ, ကစၢ်က့နၤ တၢ်ဘှံးအသးဖးန့ၢ်နၤဧၢ, ပှၤကၠီဘီနီၣ်ထိးန့ၣ် တၢ်လဲၤမၤညါဃၢဃၢဃၢနၤမုၢ်န့ၣ်, ဖဲတဝံတမုၢ်ဒုးတဘၣ်ဒီးတကျၢၤတၢ်ယဲၢ်ဘၣ်. တဘျီန့ၣ် ဖုကဆီထံန့ၣ် ဖူလဲၤလီၤဝဲ ခိၣ်သၣ်ဃံဝဲန့ၣ် ခံထံၣ်သၢထံၣ်, ဖုကဆီထံန့ၣ် မုၢ်လံၤ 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 တဲတဲကဲထီၣ်ဘၣ်. တဘျီန့ၣ် ဖုကဆီထံန့ၣ် ကွၢ်ဃီၤဃဲ ဃဲဃဲန့ၣ် ဖုကဆီထံလဲၤထီၣ်တၢ်မဲာ်ညါလံ, လဲၤထီၣ်ကၠီဒီးဘီနီၣ်ထိးဘိန့ၣ် ကဲတၢ်တဲအီၤတၢ်ဖုဧၢ, ကဲဒီးနၤတၢ်ခွဲးတၢ်ယာ်လီၢ်ခံကတၢၢ်တဘျီလီၤ ဘၣ်မနုၤဃိ ပတမ့ၢ်ဖိဒံဖိသၣ်နီတဂၤလၢၤဘၣ်. နၤနာ်ကသ့ၣ်န့ၣ် ကြၢးဘၣ်လၢသးဖုဖးဒိၣ်လၢသးဖုအဖုနီၢ်ဆိဒံး, နအိၣ်မူနနံၣ်လၢအဆံလၢအကယၤတဖၣ်အကယၤလံ. တၢ်ကြၢးဒီးကြၢး တၢ်ဘၣ်တဘၣ်ဒီးကြၢးလၢနပဲာ်ထံနီၤဖးမ့ၢ်ဘၣ် တၢ်တဲအီၤ. တၢ်တဲအီၤတၢ်လံၤ နတဘၣ်လိၣ်ဟဲတဲမုာ်တၢ်လၢယနၢ်ကုပူၤတဂ့ၤ. ဘၣ်မနုၤဃိလဲၣ် တၢ်လိၣ်ဘၣ်တခါလၢယမ့ၢ်လိၣ်ဘၣ်န့ၣ် ယကဘၣ်မၤတုၤလၢနံၣ်လီၤ. အမၢဂီၤပှၤဒံၣ်ဖိဖိလံၤသၣ်န့ၣ် တၢ်ဟဲဃီၤန့ၣ် လၢဟဲဃီၤန့ၣ် ဖုကဆီထံန့ၣ် တီၢ်ဝဲတပျၢၤဖဲန့ၣ် ခံထံၣ်ဧါသၢထံၣ်ဧါ. ဝဲတၢ်န့ၣ် ပိာ်ဖးန့ၣ် တဝဲရၣ်ဧၢ ကစၢ်ဧၢ မၤဘူၣ်လၢၤဘၣ် တဝဲ ပရၤကၠိကမီၤဆူၣ်တၢ်မး လဲၤလီၤတဝဲဒၣ်. သုမ့ၢ်တလဲၤလီၤကဒီး ကမၤသံန့ၢ်သုဒီးအကုကုန့ၣ် မ့ၢ်မၤသံမၤသံတဝဲ လၢတဂၤဒုးပှၤပလံၤဒိၣ်မး တဲကတၢၢ်လီၤန့ၣ် အတၢ်သ့ၣ်န့ၣ် ကဲကံၣ်လၢာ်ကၠီ အိၣ်ဒီးဖုသးပှၢ်တဂၤန့ၣ် ဖုသးပှၢ်န့ၣ် ဆဲးလီၤညါဘီနီၣ်ထိးညါကၠီ ဖုကဆီထံန့ၣ် ဆဲးလီၤဘီနီၣ်ထိးကၠီကလီၤနၤ. တဘျီန့ၣ် ဖုကဆီထံဒီး မ့ၢ်န့ၣ်တခီခီတဂၤ ပကနိဝံၤလီၤတဝဲ ယၤ ပန့ၣ်တၢ်တွဲဒၣ်ခံဂၤန့ၣ် ကနိလံ ကနိဒီးကနိ ကနိဒီးကနိ ကနိဒီးကနိနီၤ. ပှၤဖုကဆီထံန့ၣ် တၢ်တွဲအပှၢ်နာ်ကသ့ၣ်ဒုးဘၣ်ဒီးအဂံၢ်အဘါန့ၣ် ဟဲအိၣ်ဖဲလဲၣ်ဒုးတဲတဘၣ်ဘၣ်နၤ. ကဘၣ်လၢကသံၣ်ကသီတၢ်အူတၢ်ပီကၠိတကၠိကၠိလီၤ. မ့မ့ၢ်မုၢ်ဆ့ၣ်မုၢ်ဂီၤဒုး ဟးထီၣ်က့ၤပီၣ်ကျၢၤပီၣ်ကျၢၤဒီး တၢ်ပှၤကညီလၢ 90 80 လၢ 100 ဘျီ ပှၤဖုကဆီထံန့ၣ် တၢ်တွဲကနိ ကနိကနိန့ၣ် လၢန့ၣ်တဂၤန့ၣ် ဘၣ်ပဲာ်ပဲာ်န့ၣ် ယါဝဲဖုကဆီထံန့ၣ် ဘၣ်တကိးယနၤ. မ့ၢ်ဘ့ၣ်ဝဲတထံၣ်ထံၣ်န့ၣ် ဖုကဆီထံန့ၣ် ကအုမးယလီၤနၤဧၢ. ပှၤတၢ်တွဲတပျၢၤ တပျၢၤအထံၣ်အါ ထံၣ်အါထံၣ်အါလီၤန့ၣ် ပှၤဖုကဆီထံကနိပရၤန့ၣ်လီၤညါဖူ လီၤတီခိၣ်ဖူ လီၤတီခိၣ်န့ၣ် ကသါညါကူနံၤ ကူနံၤ ကူနံၤ ကူနံၤနၤဧၢ. တဘျီန့ၣ် တၢ်တွဲဒၣ်ဖုကဆီထံန့ၣ် ကွၢ်ဃီၤလၢအပုၢ်ဒ့ဖးသွဲၣ်လီၤန့ၣ် ကဲတၢ်တဲအီၤပုၢ်ဒ့ ဟဲကၠီၤကၠီၤထၢလီၤန့ၣ်ဒံး. ပှၤဘျီန့ၣ် အဝဲလဲၤကၠီၤန့ၢ်ဝဲကၠီၤထၢလံ လဲၤကၠီၤန့ၢ် ကၠီၤထၢလီၤ အကၠီၤထၢလီၤဒီးဟဲက့ၤန့ၣ် ဖုကဆီထံန့ၣ် ဘုးလီၤတၢ်လၢအထၢၣ်ပူၤန့ၣ် အဝဲထုးထီၣ်ဝဲအ့ကွဲးဘီဘီတဘ့ၣ်န့ၣ် မ့ၢ်သုနီၣ်ဘၣ်ဒံးဧါ. ပှၤဖုကဆီထံန့ၣ် ဆိကမိၣ်သးဃဲ အ့ကွဲးဘီဘီဘ့ၣ်ဒီးသးတသူဘၣ်နီတဘျီဘျီ သးမ့ၢ်သူဝဲတဘျီညါဒီး သးဂံၢ်သးဘါသ့ၣ်မတၤဒီး သးဘၣ်ဆွံနုာ်အီၤဖဲအ့ကွဲးတဘ့ၣ်အကိာ်ပူၤလီၤမၢ်. မ့တမ့ၢ်ဒီးသးမၤတၢ်ပှၤတဂၤလံ တဘၣ်ဒီး တသံထဲန့ၣ်တဘၣ်နၤ. ဝါ တဲကတၢၢ်န့ၣ် ဖုကဆီထံန့ၣ် ဟံးထီၣ်ဝဲအ့ကွဲးန့ၣ် ရိးတၢ်အူတၢ်ပီနံၤနူ နံၤနူ နံၤနူ တၢ်ခိၣ်ကၠူတခါန့ၣ် အတၢ်ကဲထီၣ်ဒံးအတၢ်ခိၣ်ကၠူဒံးဒီးဘီခိၣ်ယန့ၣ်နၤ. တဘျီန့ၣ် ဖးပျဲၢ်ဟံးန့ၢ်ဝဲအဘီနီၣ်ထိးဘိန့ၣ် ဟံးန့ၢ်ဝဲဘီနီၣ်ထိးဝံၤလီၤန့ၣ် အဝဲထီၣ်ထီၣ်ဖဲဘီနီၣ်ထိးခံန့ၣ် အတဖၠၣ်ဖိန့ၣ် ဒ်အီၤကဲထီၣ်တၢ်စုတၢ်ကဝဲၤတခဲနၤ, အတဖၠၣ်ဖိန့ၣ် ဝ့ၢ် နၤရၤန့ၣ် အဝဲထံၣ်ဝဲဖုမၤစၢၤပူၤဒီး ဖးပျၢၢ်ဂဲၤဆၢထံၣ် ဂဲၤထီၣ်ညါကပံကပၤ ဂဲၤထီၣ်ညါရီၤ တဘျီန့ၣ် အဝဲကွၢ်ဃီၤဒၣ်ပုၢ်ကဆီထံကၠီၤတၢ်ဘီတဘ့ၣ်န့ၣ် တမ့ၢ်ဘီကလီကလီဘၣ်, ကဲဒၣ်ဘီဒ်သိးလၢနးစီၤပၤနးလၢမူခိၣ်အဘီ တၢ်ကၠိတၢ်ကမီၤလၢအဆူၣ်ယံၤလီၤ. ဝံၤတဘျီန့ၣ် အဝဲကၠီၣ်ထံသးနၤ ဆိကမိၣ်သး မ့ၢ်ပှၤတဂၤမ့ၢ်မတဂၤလဲၣ်, အိၣ်ပၢၢ်တုၤလၢနးအတၢ်ကၠိတၢ်ကမီၤထံၣ်န့ၣ်, ဘၣ်မနုၤပုၢ်ကဆီထံအဘီနီၣ်ထိးတဘိန့ၣ် တမ့ၢ်ဘီနီၣ်ထိးကလီကလီဘၣ်, ဒ်သိးလၢညါတၢ်ဟ့ၣ်အီၤန့ၣ် တၢ်ကၠိတၢ်ကမီၤဖးဆူၣ်ညါ. တဘျီန့ၣ် ဖုကဆီထံန့ၣ် ကွၢ်ထီၣ်ဃဲ ကဲ တၢ်ဖုဧၢ, အဒုးသးကဲနၤ တၢ်ခွဲးတၢ်ယာ်လီၢ်ခံကတၢၢ်တဘျီလီၤ, နမ့ၢ်ဟံးဒီးဟံး, နမ့ၢ်တဟံးဘၣ်ဒီး နၤလၢယၤဒီးခံဂၤဒီးကဘၣ်လွဲၢ်တကပၤပၤတၢ်တဲအီၤ. တၢ်တဲအီၤ ပှၤဟီၣ်ခိၣ်ဖိ, နကဲထီၣ်လၢပှၤဟီၣ်ခိၣ်ဖိ နကဟဲထိၣ်သတြီၤနသးဒီးယၤဒ်မ့ၢ်ဝဲလဲၣ်နၤ. တကၠိဖိန့ၣ် တၢ်တဒုန့ၣ် တၢ်တဲတၢ်ဆီတလဲတၢ်ကဲတၢ်သူယုၢ်တဒုနၤ တပြံဘၣ်နၤ. ဝဲတကၠိဖိန့ၣ် ဟဲတဖိဃီလၢပုၢ်ကဆီထံအီၤလံ. ဟဲတဖိဃီဖဲပုၢ်ကဆီထံန့ၣ် ပုၢ်ကဆီထံန့ၣ် ရိးဒီးတၢ်အူတၢ်ပီနံၤနူၤနံၤတဖၠၣ်ဖိန့ၣ် အူလီၤဝဲဖဲဘီနီၣ်ထိးန့ၣ် ဃူန့ၣ် တၢ်ကပီၤထီၣ်မျး လၢကပီၤမျးန့ၣ် တၢ်တဒုန့ၣ် ပှၤပတုာ်ညါဖျိနၤ. ပတုာ်ဖျိလီၤန့ၣ် တၢ်တဲဝဲဒၣ်ပှၤဝဲ အဝဲဟံးထီၣ်စုလၢပဒီထီၣ်မဲာ်သၣ်ချံနၤ. လၢပဒီမဲာ်သၣ်ချံန့ၣ် ပုၢ်ကဆီထံန့ၣ် ဟဲစံးမးညီတူတူတူန့ၣ် ပုၢ်ကဆီထံဆဲးညါသးန့ၣ် ပှၤန့ၣ် ဃံမးညါပြီနၤ. တုၤလၢလီၤဃံညါပြီန့ၣ် တၢ်တဲဝဲဒၣ် အဝဲက့ၤလီၤဆံး လီၤဆံးလီၤဆံးကဲ ဒ်သိးပှၤကညီမုၢ်ဆ့ၣ်မုၢ်ဂီၤတဂၤန့ၣ် တဘျီညါဒ်သ့ၣ်ညါလၢကသံလီၤ. ကဲ ဟိ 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 တၢ်တဲအီၤတၢ်လံၤဧၢ, ပှဲၤန့ၣ်မးလံ ထုးထီၣ်ဆိဘၣ်စၢၤ နီၢ်ဘီတဘ့ၣ်န့ၣ်ထံမး, ဖုတဲ ဖုမၤနၤတနၢၤလၢၤဘၣ် ဖုဟ့ၣ်ဆူနၤလံ. ဖုကဆီထံန့ၣ် တၢ်တမ့ၢ်လၢပှၤသူၣ်က့ၣ်သးကါယဲၢ်ဘၣ်, ထုးထီၣ်က့ၤအဘီန့ၣ် ဝဲဖုသးပှၢ်န့ၣ် ဘၣ်ဒိဖးန့ၢ်နၤဧၢ. ကၠိဖိန့ၣ် တၢ်တဲဖုကဆီထံန့ၣ် မၤပျဲကွံာ်ဘၣ်ဃးလၢအဘီတဘ့ၣ်န့ၣ်လဲၣ်, ဖုကဆီထံန့ၣ် တၢ်ဝဲဒၣ်နးတခံပူၤန့ၣ် ဟဲသွံၣ်လီၤနၤဧၢ, ဒ်သိးကိးလီၤလၢအသွံၣ်နၤ ခိၣ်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 နၤ. ဝ့ၢ် တဘျီတဝီသးပှၢ်ဒီးပှၤဒူပရီဖိကွၢ်န့ၣ် ကၠီၣ်ထံမၤသးနၤဧၢ, ဝ့ၢ် ဘၣ်ဒီးဖုဖးဒိၣ်ဒုးဘၣ်ဒိယဲၢ်ဧါဒီး, ကဲဖုကဆီထံတၢ်တဲအီၤ, တဘျီညါဒ်နမုၢ်နံၤထီၣ်ဘးလံ ဒ်သိးနမၤတ့ၢ်တၢ်အၢတၢ်သီအသိး နတၢ်ဒဲးဘးအိၣ်အသိးန့ၣ် နကဘၣ်က့ၤတူၢ်ဘၣ်က့ၤလီၤ တၢ်တဲအီၤ. တၢ်မၤတချုးလၢသးက့ၤတူၢ်ဘၣ်န့ၣ် သးအဲၣ်ဒိးသ့ၣ်ညါ တၢ်တဲအီၤ တၢ်လံၤ နၤန့ၣ်ပှၤကိးယဲၢ်နမံၤယဲၢ်လဲၣ်. သးဝဲဒၣ်န့ၣ် ပှၤကိးသးလၢကဆီထံ, ဖုကဆီထံ တၢ်တဲအီၤ. တဘျီန့ၣ် အဝဲနီၣ်ဘၣ်လၢညါန့ၣ် တၢ်တဲနးအိၣ်တပၤယဲၢ် တၢ်တဲအီၤလၢဘၣ်ဃးလၢ နၤန့ၣ်နမ့ၢ်မၤတၢ်အၢတၢ်သီလၢခံန့ၣ် ပှၤကဟဲဝဲဒၣ်တဂၤ, ပှၤကဟဲတဂၤန့ၣ် ပှၤကိးတၢ်မံၤလၢဖးကဆီထံ, ဖးကဆီထံန့ၣ် မ့ၢ်ဒၣ်ပှၤဝဲလီၤမၢ်, ပှၤဃ့ပျၢ်က့ၤဝဲတၢ်ကမၣ်လံ. ခီဖျိလၢသး ပကတဲမးတၢ်လီၢ်တၢ်လၤ တၢ်စိာ်တၢ်ကမီၤလုၢ်ဘၢက့ၤသးသးအဃိဒီး တၢ်ကြၢးတကြၢးတၢ်တဂ့ၤတဂ့ၤန့ၣ် သးမၤကမၣ်ဘၣ်လံ. ကဲ ကိးန့ၢ်သးတၢ်လံၤမုၣ်လၢပှၤကဟဲလုၢ်န့ၢ်အလီၢ်ခံကတၢၢ်တဂၤန့ၣ်ထံ. တဘျီန့ၣ် ဖုကဆီထံန့ၣ် ကွၢ်တဝီသးပှၢ်န့ၣ် တၢ်လံၤ, နဲကၠီတၢ်လံၤမုၣ်လၢပှၤဆဲးထီၣ်မၤဆါကိးဖဲပှၤကလုၢ်တဂၤန့ၣ် မ့ၢ်ဟဲလၢဘျးဖိ ပှၤကိးတၢ်တဲအီၤ ပဒိၣ်မုၣ် ပဒိၣ်မုၣ် ပှၤကိးနၤလံန့ၣ်, လဲၤဘူၣ်ဘၣ်တၢ်တဲအီၤဖု, လဲၤဘူၣ်အဂုၤတၢ်အၢဖးတံၢ်ဧၢ ပှၤအီၣ်ဘၣ်ဒီး, အီၣ်အါယဲလဲၣ်နၤ ဖုကဆီထံအိၣ်ဖဲန့ၣ်လီၤတဝဲ ဘၣ်နီတမံၤဘၣ်, ဝဲလဲၤတဘူၣ်ဘၣ်တဝဲ, လဲၤတဘူၣ်ဒီးကလဲၣ် တဝီသးပှၢ်တဲအီၤ မ့ၢ်န့ၣ်ယကလဲၤဆှၢနၤတဝဲ ပျးတၢ်ယခံ, တဘျီလဲၤပျး တဝီသးပှၢ်ခံ ကရဲၣ်ကရဲၣ် လဲၤတုၤလီၤဆံးနီၤဖဲ ဖုကဆီထံလီၢ်ခံန့ၣ်ဃဲ တဘျီန့ၣ် နးတပၤန့ၣ် ကွၢ်တၢ်လံၤမုၣ်န့ၣ် နံၤကမူကမူ တၢ်တဲအီၤ တၢ်လံၤမုၣ်ဧၢ ဝံသးစူၤ ဖုတဲ, ပျၢ်ဘၣ်န့ၣ်ဖုတၢ်ကမၣ်က့ၤ မ့တမ့ၢ်လၢနဖုဖးဒိၣ်ကဆီထံဘၣ်ဒီး ပှၤမၤစၢၤနသုလၢတၢ်ဂုၤတၢ်ဂၤတအိၣ်ဘၣ်, ဒီးသးနာ်က့သးကမၤတၢ်ဒဲးတိၢ်တၢ်ဒဲးဘးန့ၣ် အါန့ၢ်အလီၢ်ဒံး, လၢညါပူၤကွံာ်သးအီၣ်တုၤအီၣ်ကျိၤဘၣ် ပှၤပိာ်မုၣ်ဖိဒုဒီဒူၣ်ဒီထၢညါ, ဘၣ်ဆၣ်သနာ်က့ခါခါန့ၣ် သးကဟဲက့ၤအဘူးအလဲဒီး သးဟ့ၣ်မ့ၢ်ဘၣ်တဲတၢ်ကတိၤလၢာ်ဒီး သးဟ့ၣ်က့ၤလံၣ်အပှဲၤဒီးလီၤတတိၤဘၣ်, လီၤတတိၤဘၣ်ဆၣ်သနာ်က့န့ၣ် ဖုကဟ့ၣ်တ့ၢ်သုနၤတၢ်ဂ့ၤတၢ်ဝါနီတမံၤဝဲဒၣ်. တဲကတီၢ်န့ၣ် ဖီၣ်ထီၣ်အဘီနီၣ်ထိးဘိန့ၣ် အဝဲအူလီၤဝဲဃူန့ၣ်, အဘီနီၣ်ထိးတဘိန့ၣ် အတၢ်ကဲထီၣ်လၢ ကုတဒုဒီးကီၢ်လဲၤတဘ့ၣ်, ကုတဒုဒီးကီၢ်လဲၤတဘ့ၣ်န့ၣ် တဝီသးပှၢ်ကွၢ်ဃီၤဃဲးဃဲးလီၤမုၢ်မးအံၤနၤ ဘီနီၣ်ထိး ဘီနီၣ်ထိးကဲထီၣ်လၢကုတဒုဒီး အဝဲဒၣ်ကီၢ်လဲၤတဘ့ၣ်ဖဲလဲၣ်နၤ တၢ်မၤဒုးပှၤတစးက့ၣ်စးကိၣ်ဘၣ်. ဖုသးပှၢ်န့ၣ် ဟံးန့ၢ်ဝဲကုတဒုဒီးကီၢ်လဲၤတဘ့ၣ်န့ၣ် ဟ့ၣ်လီၤဝဲတၢ်လံၤမုၣ်န့ၣ် ကဲတၢ်တဲအီၤတၢ်လံၤမုၣ်, အံၤဒုးခါဆူမဲာ်ညါ နကဘၣ်ကဲထီၣ်တၢ်မိၢ်တၢ်ပၢ်, နကဘၣ်အိၣ်ထီၣ်နဟုးနသး, နကဘၣ်ဖံးအီၣ်မၤအီၣ်, နကဘၣ်လုၢ်အီၣ်နဖိဆၣ်မၤဟုးဒံး, နဘၣ်လုၢ်အီၣ်နပဒံၣ်နဖိဒံး. အဃိန့ၣ် ကုတဒုန့ၣ် တုၤလၢနမ့ၢ်ဝံထီၣ်တဘျီဒုန့ၣ် နလီၢ်ကီမနုၤလဲၣ်မနုၤလီၤ တၢ်သူတၢ်သၣ်တၢ်ဒိးတၢ်လၣ်တၢ်တကလုာ်တကလုာ်န့ၣ် ဒ်သိးနလိၣ်ဘၣ်တၢအသိးန့ၣ် ကလၢထီၣ်ပှဲၤထီၣ်န့ၢ်နၤ တၢ်လံၤ. မ့ၢ်ဘၣ်ဃးလၢကီၢ်လဲၤတဘ့ၣ်အီၤဒ်န့ၣ်, ဖဲနမ့ၢ်နဘုဘ့ၣ်ခၣ်သးတအိၣ်လၢၤဘၣ်တဘျီလၢ်လၢ်န့ၣ်, နဖီၣ်ထီၣ်နကီၢ်လဲၤတဘ့ၣ်အံၤဒီး နမၤဃိထီၣ်န့ၣ် ဘုသးန့ၣ်ကဟဲထီၣ်လီၤ. တဘၣ်လိၣ်လၢနကဘၣ်ယီၢ်နကဘၣ်ဆူလၢၤဘၣ်. ဘုသးန့ၣ်ဟဲထီၣ်ပှဲၤပှဲၤနကီၢ်လဲၤပူၤလီၤ ဖုတဲ. တဲကတၢၢ်န့ၣ် အဝဲတဲကတၢၢ်န့ၣ် အဝဲတူၢ်လိာ်ဝဲမဲာ်သၣ်ချံတဖျၢၣ်နၤ. တူၢ်လိာ်ဝဲမဲာ်သၣ်ချံတဖျၢၣ်ဝံၤန့ၣ် ပှၤ အကစၢ်န့ၣ်ဖီၣ်ထီၣ်န့ၣ် မဲာ်သၣ်ချံန့ၣ် ဒ်သိးဒီးတၢ်ကဲထီၣ်က့ၤလၢတၢ်မျၢ်ကပီၤဝါဟူတဖျၢၣ်နၤဧၢ, ကပီၤမီၢ်ယဲန့ၣ်နၤ. ကဲ, မ့ၢ်ဘၣ်ဃးလၢသးမဲာ်သၣ်ချံတဖျၢၣ်န့ၣ် တၢ်တဲအီၤတၢ်လံၤမုၣ်, ကိးကွဲးအီၤ, ပာ်အီၤလၢနလီၢ်မံခိၣ်. အဃိန့ၣ် နံၣ်ဒိၣ်လါထီန့ၣ် တဝဲတဲမၤဂ့ၤမၤဝါအီၤ ကလီၤထီၣ်အသးမဲာ်သၣ်ချံတဖျၢၣ်န့ၣ်, ဘၣ်မနုၤဃိလဲၣ်, နမ့ၢ်ကဟုကယာ်အီၤမ့ၢ်မူၤမ့ၢ်နီၢ်န့ၣ်, တၢ်အၢတၢ်သီတကလုာ်ဂ့ၤတကလုာ်န့ၣ် ဟဲမၤဘၣ်နၤတအိၣ်ဘၣ် ဖုလံၤ. တဘၣ်လိၣ်တဲလၢနၤတဂၤတဂ့ၤ, နသဝီတဖျၢၣ်န့ၣ် တၢ်ဒူတၢ်ကိးပှၤကညီတၢ်ယိးတၢ်ပျဲၢ်အၢဖျဲၣ်အၢန့ၣ် ဟဲမၤတ့ၢ်တၢ်နသုဒုနသုသဝီတဘူၣ်ဘၣ်. တဘျီန့ၣ် အဝဲတဲကတၢၢ်န့ၣ် အဝဲထဲးလီၤဝဲခိၣ်သၣ်ဃံဆူၣ်နၤတဘိ. တဘိဒီးယဆိကမိၣ်ဒီး တမ့ၢ်လၢတဘိကျဲဘၣ်နီၤ, မ့မ့ၢ်တဘိဒီးတၢ်နကထံၣ်ယဲဝဲလဲၣ်. ယတၢ်လၢဒ်ယကစၢ်တၢ်ဆိကမိၣ်တဂၤလီၤမးနီၤ, တၢ်မၤသုကဲတၢ်ပှၤကညီကနၣ်တၢ်ဖိဒီး သုစ့ၢ်ကီးယတကျိၤသ့ၣ်ဝံၤလီၤ. ယမ့မ့ၢ်လၢယကစၢ်တၢ်ဆိကမိၣ်ဒီး ကဘၣ်ဝဲတကဒိၣ်ဖိ နဲသိးဝဲစုမုၢ်ကျၢၢ် ကဘိၣ်ထီၣ်ဝဲမူးမူးနီၢ်နီၢ်ယဲန့ၣ်သ့. ကဲတၢ်တဲအီၤတၢ်လံၤမုၣ်, မ့ၢ်ဘၣ်ဃးလၢဖုအခိၣ်ဆူၣ်တခါအံၤန့ၣ် နမ့ၢ်လဲၤတၢ်တဘျီလၢ်လၢ်နကၠီၤသ့လီၤ. တဘျီတခီၣ် နမ့ၢ်လဲၤတိလၢထံကျိထံကွၢ် လၢနလဲၤပိာ်ထံမ့ၢ်တသ့လဲၤမ့ၢ်တဘူၣ်န့ၣ် နကွံာ်လီၤသးခိၣ်ဆူၣ်တခါအံၤ. နမ့ၢ်ကွံာ်လီၤသးခိၣ်ဆူၣ်တခါန့ၣ် ကဲထီၣ်နၤလၢတိၤလီၤ ဖုတဲ. အဃိန့ၣ် ပျၢ်ဘၣ်န့ၣ်ဖုတၢ်ကမၣ်တက့ၢ်. တဲကတၢၢ်န့ၣ် ဃူ အဝဲသံနၤ လီၤဘှ့ၣ်လၢကၠီ, တုၤဝဲလၢလီၤဘှ့ၣ်လၢကၠီလီၤန့ၣ် ပှၤတပျၢ်ဖိန့ၣ် တၢ်အၢလၢမုၢ်ဒီန့ၣ် လီၤမၢ်က့ၤဝဲကယီ ကယီကယီဒီး ဖၠၣ်ဖိန့ၣ် လါကပီၤလီၤလံ. လါကပီၤတၢ်တဲဖိစၢ်န့ၣ် ကဘၣ်လၢဂီၤခီ 2 နၣ်ရံၣ် 3 နၣ်ရံၣ်န့ၣ်လံ တၢ်န့ၣ်ပဝဲဒီဒီနၤညါတဲဖိစၢ်န့ၣ် ပှၤနာ်က့န့ၣ် လါကပီၤန့ၣ် တၢ်ဖိလံၤဖိဃၢ်ကိးသီရ့ ရ့ရ့ရ့နၤ တဘျီန့ၣ် ဖုကဆီထံန့ၣ် ကွၢ်ဝဲကီၢ်လဲၤတဘ့ၣ် ကုတဒု ဒီးပှၤမဲာ်သၣ်ချံတဖျၢၣ် ဒီးခိၣ်သၣ်ဃံဆူၣ်န့ၣ်တဘိ. ကဲတၢ်တဲအီၤတၢ်လံၤမုၣ်, တၢ်ဟ့ၣ်နၤန့ၣ်ဟံးတခီဖုတဲ, ဒ်သိးနမၢလီၤတ့ၢ်ဝဲအသိး အဃိန့ၣ်မၤလၢပှဲၤ, အဃိန့ၣ်ကကဲဘျုးကဲဖှိၣ်လၢပှၤအါဂၤအဂီၢ်ဖုလံ. ဝါ အဝဲကဟံးဒီးအတိၢ်အနီၢ်ကိးသူၣ်ကိးသးယဲ တဝီသးပှၢ်တဲအီၤတၢ်ဖိဒိၣ်မုၣ်, ပှၤမ့ၢ်ဟ့ၣ်န့ၣ်ဟံးတခီတံၤတဲ, ယဲပှၤမ့ၢ်ဟ့ၣ်ယၤယဟံးဖးယံာ်လံ, ယဲယတဲလၢတလိၣ်ဘၣ်တလိၣ်ဘၣ်နာ်က့ ယက့တုၤဖျၢၣ်မး, ဘၣ်မၤသးယဲန့ၣ်သု. မၤတဘၣ် ပှၤဟ့ၣ်လီၤဒီးတၢ်ပိာ်မုၣ်ဖိန့ၣ် ဟံးဝဲဒၣ်န့ၣ်, ဟံးလီၤန့ၣ် အဝဲသ့ၣ်န့ၣ် အိၣ်အိၣ်ပၢၢ်တုၤလၢမုၢ်ဝါထီၣ်တုၤလီၤ ဟဲက့ၤလီၤလၢဒူပူၤသဝီပူၤန့ၣ်, အဟဲက့ၤလီၤတုၤဘ့ၣ်ဒူပူၤသဝီပူၤန့ၣ် ထိၣ်ဖိဆီဖိတဘ့ၣ်တထံၣ်လၢၤဘၣ် တၢ်ဖဲမနၤကိးမူခိၣ်စူၤ နကွၢ်ထံၣ်ပှၢ်ပှၤဟံၣ်လၢခိၣ်တချ့ထီၣ်မနၤတချ့ထီၣ်ကၠီဒီး တနီၤနီၤမးဟံၣ်လီၤပှီၢ်အိၣ်ဒံး. တဘျီန့ၣ် ပှၤဒူဖိတဝီဖိန့ၣ် တၢ်တွဲဒၣ်ပှၢ်မၤစၢၤလိာ်သး စုတ့ၢ်ခီၣ်ထံး တဘျီန့ၣ် ဖုကဆီထံန့ၣ် ဟဲက့ၤတုၤဝဲတဝီသးပှၢ်ဟံၣ်ပူၤဒီးလီၤဃံညါပြူ လီၤဃံပြူန့ၣ် ပှၢ်နၤဒ့ခံန့ၣ် သွံၣ်လီၤရီၤရီၤ ဖုကဆီထံန့ၣ် ဆိကမိၣ်ထီၣ်ထီၣ်လၢသး ဘၣ်ဒီးသးဝဲဒၣ်ဒီးမုၢ်နံၤမုၢ်သီဘူးထီၣ်လံမး, တၢ်ကဘၣ်က့ၤစ့စမီၢ်ဒီးတယံာ်လၢၤဘၣ်, သ့ၣ်ညါဝဲယလီၤနၤဧၢ. ပှၢ်နၤတဘျီန့ၣ် တဝီသးပှၢ်ကွၢ် ဒီးဖု နၤဒ့ခံသွံၣ်လီၤဒီးမး, ပှၢ်ဟံးန့ၢ်ဝဲကသံၣ်ဂံၢ် ကွၢ်ကဲဝူၤလီၤဒီး ချီထီၣ်န့ၢ်ဝဲဒၣ်မၤဝဲဒၣ်မူးမူးနီၢ်နီၢ်ယီၤ ကူစါယါဘျါ ဖုကဆီထံတသ့ဖဲသ့န့ၣ် မၤဝဲဒ်သိး ပှၢ်တပျုၤတပျုၤပှၢ်တၢၢ်န့ၣ် အသွံၣ်တုၤညါယလီၤနၤ. မ့မ့ၢ်လၢပှၤဒူဖိတဝီဖိတနီၤနီၤန့ၣ် လဲၤဃုက့ၤဝဲအကျီၢ်ပနၢ်ဘၣ်က့ၤဝဲ, တနီၤနီၤ တနီၤနီၤတဘၣ်ယံၤဘၣ်. ဒီးထိၣ်ဖိဆီဖိဒီးဃုဝဲဒီး ဘၣ်ဃုဘၣ်နၤယံၤ တၢ်မၤဃုဝဲလၢခံဘိဘိလီၤသု တၢ်န့ၣ်ပှၤတတဲဖျါတက့ၢ်ဘၣ်. တဘျီန့ၣ် ဖုကဆီထံန့ၣ် အိၣ်ဘှံးအိၣ်သါဝဲဖဲတဝီသးပှၢ်အဒူအတဝီဖဲန့ၣ် ကဘၣ်န့ၣ် တၢ်တွဲတဘျုးနွံညါယဲ, ကဘူးထီၣ်ဘးလၢအလါညါယဲနၤ. ဝဲဘူးထီၣ်လၢအလါဘျီဒီး တၢ်တဲဝဲဒၣ် ဖုကဆီထံန့ၣ် မၤသးအဂံၢ်အဘါဟဲက့ၤထီၣ်တၢ်တစဲးဖိ. တဘျီန့ၣ် အဝဲတဲဝဲဒၣ်ဘၣ်ဃးဒီးလၢတဝီသးပှၢ်န့ၣ်, ကဲ တၢ်တဲအီၤတၢ်လံၤဧၢ, ပှၤကိးဒၣ်သဝီလၢဝဲဒၣ်ကၠီမီၤဘံၤန့ၣ် အသဝီတဖျၢၣ်န့ၣ် ဘၣ်လဲၤဒံးဖးယံၤညါဒံးဧါ. ဖု, လဲၤဒ်လဲၤတယံၤလၢၤမး, နလဲၤဒီးဖဲန့ၣ် ခံသီသၢသီကျဲန့ၣ် နလဲၤတုၤလီၤဖု. အီ မ့ၢ်ဧါ, မ့ၢ်န့ၣ်တမံၤမံၤတမံၤဒီး ဖုဒုးကလဲၤအိၣ်သကိးဝဲဒၣ် သးဒီပုၢ်ဒီဝဲၢ်တဘျးဖိဝဲ တဲဝဲဒၣ်. ကိးဒီပုၢ်ဒီဝဲၢ်သးလၢဝဲဒၣ်ကၠီမီၤဘံၤလၢညါကဲတမျးခိၣ်န့ၣ်ဒံးဧါ, သုကနီၣ်ဘၣ်ဒံးဧါဒ်တယၤတဘၣ်လၢၤဘၣ်. န့ၣ် တဘျီန့ၣ် မ့ၢ်ဘၣ်ဃးလၢဖုကဆီထံအီၤဒ်န့ၣ် ကတဲာ်ကတီၤထီၣ်ဘၣ်သးလံ. တၢ်မ့ၢ်ပှၤဒူဖိတဝီဖိဒုးအိၣ်တီၢ်ဖဲတဝီသးပှၢ်ဒူတဝီန့ၣ် ပှၤလဲၤက့ၤန့ၣ်အိၣ်တီၢ်က့ၤဝဲဒၣ် ဖု ကဆီထံရၤ ဖုတူၢ်တူၢ်တဂၤ ဖုတူၢ်တူၢ်ဒီးကဘၣ်က့ၤလၢန့ၣ်တကပၤယလီၤ. တဘျီန့ၣ်ဖုသဲၣ်လၢ ဒီးအဝဲဒၣ် ဒီးဖုမ့ၣ်အူ မ့ၢ်လၢအဂုၤအဂၤဒီးကဘၣ်ထီၣ်ကပၤတဂၤခံဂၤဒီးတဲတဘၣ်လၢၤဘၣ်. ဝဲနၤတဘျီန့ၣ် အဝဲသ့ၣ်န့ၣ်ဒၢးထီၣ်လ့ၣ်လီၤက့ၤ က့ၤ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  တၢ်တနံၤဖဲန့ၣ် ခံနံၤက့ၤတုၤဝဲဒၣ်လၢ တၢ်တဲဝဲကၠီလီဘီဒူတဝီန့ၣ် က့ၤတုၤလီၤဖဲကၠီလီဘီဒူတဝီဒီးကွၢ်နီၣ်တၢ်ကျဲဘၣ်လံဒီးဖုကဆီထံန့ၣ် ဟဲဘၣ်ဒီးဟဲဘၣ်လၢညါညါဘီၣ်ခါဒီးတမီၢ်လံဘၣ်. တၢ်မၤကွၢ်နီၣ်ဘၣ်လံကဒၢကဒၢဒံး လဲၤကးဝဲဒၣ်ကၠီလီဝါလီၤန့ၣ် ပှၤတဲလၢကၠီလီဝါဒီးတၢ်တအိၣ်လၢၤဘၣ် အိၣ်ဒီးက့ၤလၢအဖိလၢအမါလီၤ. တၢ်မၤတၢ်တအိၣ်လၢၤမ့ၢ်အတၢ်သံယၤလဲၤဖဲလဲၣ်က့ၤဖဲလဲၣ်ဒီး တၢ်တတဲဖျါဝဲယံၤဘၣ် တၢ်မၤတဲဝဲဒၣ်လၢတၢ်တအိၣ်လၢၤဘၣ်. တဘျီန့ၣ်ဖုကဆီထံဒ်သးတမုာ်ယံၤဘၣ်နၤ ဖုကဆီထံဒွးဒီးဖိဒံဖိသၣ်သ့ၣ်လၢသးလၢခံဒီးတၢ်လၢာ်လၢသးမဲာ်ညါလံမ့ၢ် ခဲခဲန့ၣ်မ့ၢ်အိၣ်ဒံးဘၣ်ဒီးတဲအဖိစၢ်န့ၣ် ပှၤကညီလၢဃိးဆံလၢန့ၣ်က့လီၤ. တၢ်မၤဒီးအဝဲလၢတၢ်အိၣ်ဆူၣ်အိၣ်ချ့တနီၤဖီခိၣ်ဒီးကလိမ့ၢ်မ့ၢ်ဒ်တဲတဘၣ်ဘၣ်. ကိးဖျိလၢဖုကဆီထံန့ၣ် အဝဲလဲၤဘၣ်လၢ ပှၤသဒၢမုၢ်ဒူသဝီဒီးသးနံၣ်န့ၣ်ထီထီၣ်ဒီးဖဲန့ၣ်တကုာ်ဒီးတဲအဖိစၢ်န့ၣ် ဝဲတဘျီန့ၣ် အဝဲအိၣ်ဒီးဖဲန့ၣ်ခံသီသၢသီန့ၣ် အဝဲလဲၤ အဝဲလဲၤ လဲၤကလဲၤအိၣ်သကိးဝဲဒၣ်ကၠီမီၤဘံန့ၣ် လဲၤဝဲဘူးဒီး ဘူးဒီးဘူးဒီးကၠီမီၤဘံနာ်က့သ့ၣ်တၢ်တဲဝဲဒၣ် လၢညါလီၤဖးဝဲဒၣ်ဒီးဖုကဆီထံန့ၣ် အဒူအသဝီန့ၣ် ဟဲကဲထီၣ်ဝဲပှၤဟဲပျီအါထီၣ်ဒီးအိၣ်က့ ဒီးအဒူၣ်ဖိထၢဖိတၢ်မၤဂၤအါလီၤဒီးအဖိအါထီၣ်က့နၤဧၢ ကၠီမီၤဘံန့ၣ် ဝဲနၤတဘျီန့ၣ်လဲၤဝဲဘူးဒီး ဘူးဒီးဘူးကတုၤန့ၣ် ကွၢ်ကၠိဝဲလၢန့ၣ် ပှၤဟံၣ်ပှၤဃီပှၤဒူပှၤသဝီဒီးဖျါထီၣ်လံနၤဧၢ ဝဲနၤ ဖုကဆီထံကွၢ်တၢ်သူၣ်ခုသးခုလံ တဘျီန့ၣ်ကွၢ်ကၠိဝဲလၢအယံၤဃဲးဃဲး ပှၤဒူဖိထၢဖိဆၢထၢၣ်ဝဲန့ၣ်ဒီး ခိးလီၤပာ်ခိၣ်မုၢ်မုၢ်နီၢ်နီၢ်နၤဧၢ လီၤဂာ်မးလၢအသ့ၣ်ညါနၤနၤ တဲအဖိစၢ်န့ၣ် လဲၤဝဲဘူးဒီးဘူးဒီးဖုကဆီထံထံၣ်ဝဲလၢပှၤသဝီဖိအကျါန့ၣ် ပၣ်ဃုာ်ဒီးကၠီဝါကၠီဖုခီၣ်ကၠီကၠီဖးဃုာ် ဒီးတၢ်လီၤကမုာ်မးယဲဒီးပှၤသၢန့ၣ်ဟဲတုၤလံဟီ ကလဲၣ်န့ၣ် တၢ် တဘျီလၢလဲၤလဲၤတုၤန့ၣ် ကၠီမီၤဘံန့ၣ်ထံၣ်ထီၣ်ဝဲဒၣ်ဖုကဆီထံန့ၣ် မဲာ်ထံလီၤမးယလီၤနၤဧၢ ကဲ တၢ်တဲအီၤ မ့ၢ်ကိးလၢပုၢ်ဒံဧါ လၢကၠီဧါ တၢ်တထံၣ်နၤဖးယံာ်လံမ့ၢ် ထံၣ်ထီၣ်န့ၣ်သူၣ်ခုသးခုလံနၤ ဝဲ တဘျီန့ၣ်ဝဲဒၣ် အဝဲကွၢ်လီၤဝဲဃဲဃဲ ပှၤသးပုၢ်ဒ့လီၤမ့ၢ် ပကကိးလၢပုၢ်ဒ့လၢနီၤ လၢညါမ့ၢ်ကိးဝဲလၢကၠီဒီးဝံသးစူၤ ပှၤတၢ်တဲတဲလၢၤဘၣ်ယံာ်လီၤဒီး သးပ့ၤနီၣ်က့ၤအိၣ်တနီၤယဲနၤ ဝဲနၤတဘျီန့ၣ် ဖုကဆီထံထံၣ်ဒီးကၠီမီၤဘံန့ၣ် သူၣ်ခုသးခုန့ၣ် တဘျီန့ၣ် ဝဲ အဝဲလဲၤလီၤကပံာ်ပံာ်ကပာ်ပာ်ယဲ တၢ်န့ၣ်ဘၣ်ဒီးလၢအဒွဲန့ၣ်ဘၣ်ဒိယလီၤ အဝဲန့ၣ် ဒုးဒီးနးဖးတံၢ်ဒီတဂၤညါဒီး ပှၤတဘျီန့ၣ် ကၠီမီၤဘံန့ၣ် ပအုၣ်လၢချၢကၠိနၤ ကၠီမီၤဘံန့ၣ်သ့ၣ်အံၤ တၢ်တဲဝဲဒၣ် ဝဲ တရဲၣ်ဃီဒီးန့ၣ် မ့ၢ်ပှၢ်ပှၢ်စဲးမှဲၤဖိဧါ မ့ၢ်ဘီၣ်ဘီၣ်စဲးမှဲၤဖိန့ၣ် တၢ်တဲဝဲဒၣ်သူၣ်က့သးပှၢ်လၢ တၢ်မၤလၢအဂံၢ်အဘါန့ၣ် တၢ်တဲဝဲဒၣ်တယီၤဘၣ်စ့နၤ ကၠီမီၤဘံန့ၣ် ဖးပျဲပအုၣ်ဒီးမး ဖုကဆီထံန့ၣ်လဲၤမၤညါဖှံ တဘျီန့ၣ်အဝဲက့ၤ က့ၤက့ၤက့ၤတုၤဝဲဟံၣ်ပူၤလီၤဒီး တဘျီညါမ့မ့ၢ်လၢကၠီမီၤဘံဒီး အမါန့ၣ်အိၣ်ထီၣ်က့ၤဝဲနီၢ်မုၢ်သူတဂၤ လီၤမဲာ်ဖီဃီဖျုတက့ၢ်လၢယလံဘၣ်ပှၤန့ၣ် ခိၣ်ဆူၣ်ဝါခါဆူၣ်ဝါ ဖုကဆီထံကွၢ်လီၤဒီးဖျီနၤမီၤဘံ တလၢတဂၤမရၤလီၤတၢ်တဂၤအံၤ ကွၢ်နီၣ်က့ၤတဘၣ်လၢၤလီၤ. အတၢ်တဂၤသးမါနီၢ်မုၢ်သူမး မ့မ့ၢ်လၢအဂၤဂၤဒီးခိၣ်လီၤဘၢလၢာ်လံ တၢ်တဲအီၤ ဖုကဆီထံန့ၣ် ကျဲၤကးခိၣ်ကျဲၤ ကျဲၤကျဲၤကျဲၤနၤ တဘျီန့ၣ်မ့ၢ်ဘၣ်ဃးဖုကဆီထံန့ၣ် ကွၢ်ဃီကၠီဝါကၠီဖုခီၣ်ကၠီကၠီဖးဃၢၤန့ၣ် ဒီးဖျီတၢ်တဲအီၤတၢ်လံ ပှၤမိၤဆိဖးဒိၣ် မိၤဆိဖးဒိၣ် ပှၤဖုဒုးသူၣ်မုာ်သးမုာ်ဒိၣ်မး လၢထံၣ်ဘၣ်က့ၤနသုတဘျီအံၤ နသုမၤယီၤနတၢ် ဘၣ်နသုလူၤထီၣ်မံၤဒီးမၤကဒံမနုၤဒၣ်သုဟဲက့ၤတုၤလၢကၠီမီၤဘံအဒူသဝီဃါဖဲလဲၣ်. တၢ်တဲအီၤဖု ဝဲဒၣ်ပလူၤဝဲထီၣ်မံၤန့ၣ်ဝံၤလီၤဒ်န့ၣ် ပလဲၤမၤစၢၤပှၤညီလၢန့ၣ်တဖျၢၣ်လၢန့ၣ်တဖျၢၣ် ဘျီန့ၣ်ပလဲၤတုၤလၢပှၤသဝီလၢန့ၣ်တဖျၢၣ်ဝံၤလီၤဒီး အံၤဖုတဂၤအံၤမး ဟဲက့ၤကွဲဒၣ်သးဖဲကၠီမီၤဘံအဒူသဝီအံၤ ဖုမီၤဘံအဒူသဝီအံၤ တၢ်တဲအီၤ ပှၤဖုကဆီထံကွၢ်ထီၣ်ဃဲဃဲ ကွၢ်နီၣ်ဝဲဃဲဃဲ ပှၤကွၢ်နီၣ်ပီဘၣ်လီၤနၤ တၢ်တဲအီၤနၤလီၤမးနီၤနီၤ သးလီၤတၢ်တဲအီၤသရၣ်ဧၢ ပှၤဖုသးပှၢ်န့ၣ်ထံၣ်ဒီးဖုကဆီထံန့ၣ်မဲာ်ထံလီၤမးယလီၤနၤ တဘျီန့ၣ်ဖုကဆီထံန့ၣ် နးဒ့ခံသွံလီၤဒီးနၤ နးဒ့ခံသွံလီၤဒီးန့ၣ် တၢ်တဲဝဲဒၣ်ပှၤသရၣ်န့ၣ် နကူစါယါဘျါဒၣ်ပှၤ မ့ၢ်ဘၣ်ဃးလၢကသံၣ်ကပၤဘ့ဒီတကပၤဒီးပှၤမုၢ်နီၢ်ယဲနၤ ကူစါယါဘျါဒီး ပယၢ်ဖိန့ၣ် အတၢ်ဝံၤယဲလီၤနၤ ဝံၤလီၤဒီး အတၢ်က့ၤလီၤက့ၤဘၣ်လီၤဘၣ်စးတစဲးဖိ ပှၤတၢ်တဲတဘျီန့ၣ် ဖုကဆီထံန့ၣ် အအိၣ်ဖျဲၣ်မုၢ်နံၤ တၢ်တဲဘၣ်လၢမုၢ်သၢနံၤတနံၤ ဘိၣ်တဟူန့ၣ်တဝဲ ဘၣ်ဃးလၢ Wednesday အကိးဝဲ ပှၤတၢ်တဲဝဲဒၣ်မုၢ်သၢနံၤတနံၤန့ၣ် ပှၤပာ်က့ၤလၢမုၢ်နံၤသးဖှံနၤ မုၢ်နံၤသးဖှံ ပှၤဒူဖိတဝီဖိန့ၣ် ကဘၣ်သူၣ်ဖှံသးဖှံလီၤ ဖုကဆီဝဲဒၣ်မ့ၢ်ဘၣ်ဃးလၢကၠီမီၤဘံအဟံၣ်အဃီန့ၣ် တၢ်တဲဝဲဒၣ် ဘျီညါမၤဝဲဟံၣ်ထူၣ်လၢသ့ၣ်ဖိမနၤဖိယဲ တဘျီန့ၣ် ဖုကဆီထံန့ၣ် အိၣ်ဘှံးအိၣ်သါဝဲန့ၣ် ကဘၣ်ခံသီသၢသီ ဘၣ်တနံၤန့ၣ် ဝဲအဝဲသ့ၣ်န့ၣ် ဆ့ၣ်နီၤတဲသကိးတၢ်ပြးကျါနၤ ပှၤဆ့ၣ်နီၤတဲသကိးတၢ်လၢဖုကဆီထံန့ၣ် ကၠီမီၤဘံၤန့ၣ် ကွၢ်ဒီးဖုကဆီထံန့ၣ် ကဲ တၢ်တဲအီၤ ကၠီဧၢ, ပုၢ်ဂၤဒုးသ့ၣ်ညါ တၢ်တဲအီၤ ပှၤ အံၤဒုးစးထီၣ်မ့ၢ်လၢလီၤဖးဒီးနၤဒီး ပှၤမ့ၢ်နမၤကဲလဲၣ် နအီၣ်ကဲလဲၣ်တသ့ၣ်ညါဘၣ်, မ့ၢ်နဂ့ၢ်နကျိၤနတဲပၠးဘၣ်ကသ့ဒီးယၤ တၢ်တဲအီၤ. ဖုကဆီထံန့ၣ် က့ၤဆိကမိၣ်ဝဲဒၣ်ဃဲ ဃဲသးလီၤဖးန့ၣ် နၣ်ရံၣ်ဆၢကတီၢ်ဖဲလဲၣ်နၤ မုၢ်နံၤမုၢ်သီဝဲကီၢ်ဆိကမိၣ်ဃဲဃဲအါ စးထီၣ်ဖဲန့ၣ်ဖဲန့ၣ်ဖဲန့ၣ်မး နီၣ်ဘၣ်မး တၢ်တဲအီၤ, ဘၣ်လီၤ, ကဲမ့ၢ်နတဲပၠးဝဲပှၤနဂ့ၢ်နကျိၤဒ် တၢ်တဲအီၤ, သးနာ်က့သးအဲၣ်ဒိးသ့ၣ်ညါယ့ၣ်, ကၠီ, မ့ၢ်ယကၠီဒီးကၠီမ့ၢ်ပုၢ်ဒီးပုၢ်, အံၤဒီးနဒံၣ်နဖိနဖိနလံၤသ့ၣ်ဒီဒူၣ်ဒီထၢညါယ့ၣ်, တဲကတၢၢ်န့ၣ်ကၠီမီၤဘံၤန့ၣ်, အဖိခွါဖဲကတီၢ်ထံးဒီး တၢ်တဲအီၤပာ်မုၢ်အလီၤတဝဲ, တၢ်ဂၤဖုဖးဒိၣ်ဒွဲသုတချုးခံဘၣ်, သုမိၢ်သုပၢ်လၢညါတနီၤနီၤမးအံၤ, မုၢ်ဂၤဖးတံၢ်လၢ, သုမုၢ်ဂၤဖးတံၢ်လၢညါမးတနီၤနီၤမးတချုးခံဘၣ် တၢ်တဲအီၤ. အဃိန့ၣ် အဲၣ်ဒိးသ့ၣ်ညါအါထီၣ်ဂ့ၢ်ကျိၤန့ၣ် မ့ၢ်ကတဲပၠးနၤ, ကဲတၢ်တဲအီၤ ကၠီဧၢ, လၢညါဒ်ကိးနၤမီၤန့ၢ်မီၤန့ၢ်ပှၢ် တၢ်ခိၣ်ဒီးကိးလိာ်တၢ်လၢကၠီလဲၣ်တဝဲ, ဘၣ်နတၢ်တဲအီၤကၠီဧၢ, မံၤမံၤမ့မ့ၢ်ဒီးနတဲပၠးဘၣ်ဃးဒီးလၢ အဝဲဒၣ်နဂ့ၢ်နကျိၤလၢစးထီၣ်မ့ၢ်လီၤဖးဒီးပှၤမး, ဖုကဆီထံဆိကမိၣ်ဃဲဃဲကဲသးကတဲပၠးန့ၣ်သု, တၢ်တဲအီၤကနၣ်ကီးဒဲး ဖိသ့ၣ်လံၤသ့ၣ်, စးထီၣ်မ့ၢ်လၢသးမ့ၢ်က့ၤဘၣ်ကွၢ်ဒီးလၢ သးညါဘီၣ်ခါဖဲသးထီၣ်နဲၣ်ဖဲသးဟဲတိၢ်နီၣ်သးလၢကၠီမီၤဘံၤဝံၤန့ၣ်, သးက့ၤကဒါန့ၣ် သးက့ၤန့ၣ် တၢ်တဲမၤန့ၢ်သးဘၣ်ဃးလၢတၢ်အီၣ်တၢ်အီဒ်သိးစဲးသးလိာ်တၢ်သူတၢ်သၣ်န့ၣ်, တဘျီန့ၣ်သးဟဲက့ၤ, ဟဲက့ၤ ဟဲက့ၤ ဟဲက့ၤန့ၣ် ဟဲက့ၤကျဲလိၤလၢဝဲဒၣ်, ပကတဲမး, ကၠီဝါကၠီဖုကီၢ်ကၠီကၠီပှၢ်ဃၢၤလူၤဝဲဒၣ်တၢ်ဒူတၢ်ကိးအကျဲတၢ်လီၢ်ဖဲန့ၣ်တခွ့တခွီန့ၣ်လီၤ. တမ့ၢ်ခ့န့ၣ်ခါဒ်မၤသးတၢ်ဒူတၢ်ကိးကအါဒီးန့ၣ်န့ၣ် ကၠီဝါခ့ဒီးတဲတဘၣ်ဘၣ်. တဘျီန့ၣ် ဖုကဆီထံန့ၣ် ဟးလၢခ့ပူၤပှၢ်ပူၤတဂၤလီၤ ကဘၣ်က့ၤဒီးလၢအဖၠါန့ၣ်, ဖုကဆီထံန့ၣ် ဟဲက့ၤ, ဟဲက့ၤ ဟဲက့ၤမုၢ်ဘၣ်လီၤန့ၣ် ဟဲက့ၤယီၢ်လီၤဖဲပှၢ်ဖးဒိၣ်တဘ့ၣ်န့ၣ်, ပှၢ်ဖးဒိၣ်ဖဲန့ၣ် ကဘၣ်ဖဲသုးက့လွံၢ်ဧါဖဲန့ၣ် တကပၤပၤလီၤ တဲအဖိစၢ်န့ၣ်, ပှၢ်တဘျီန့ၣ် ဖုကဆီထံန့ၣ် တုၤလၢမုၢ်ဟါလီၤန့ၣ် ဖးပျဲဆ့ၣ်နီၤတဝးခံလီၤခီ အါထိးဃဲ ဃဲဃဲဃဲနၤ, အါထိး အါထိး အါထိးန့ၣ် ပှၢ်ပှၤကညီလၢအါထိး ဒ်သိးလၢသီခါပှၢ်နဲၣ်ပှၢ်တနီၤလၢအါထိးညီနုၢ်သ့ၣ်န့ၣ် ဆ့ၣ်နီၤ 2 နၣ်ရံၣ် 3 နၣ်ရံၣ်သ့ၣ်ဘၣ်နီတမံၤဘၣ်. ပှၢ်ဒ်သိးပှၤပန့ၢ်ဆံခံဆံနခီၣ်တသံၣ်ပှၢ်မၤတပ့ၢ်ဘၣ်. အဝဲန့ၣ်ဆ့ၣ်နီၤဝဲကဲ, ကဲလၢနဲၣ်ဘျီဒုးမၤသးတၢ်စိတၢ်ကမီၤအိၣ်ယံၤဒီး, တဘျီန့ၣ် တၢ်တဲဝဲဘူးဒီးလၢ 8 နၣ်ရံၣ် 9 နၣ်ရံၣ် 10 လၢန့ၣ်, အိၣ်ဒီးတၢ်ယိၤမံၤဖဲန့ၣ်တဒုနၤ, ပှၢ်တၢ်ယိၤမံၤတဒုန့ၣ် တၢ်တွဲတၢ်ထိၣ်လီၤကဲသးလၢပှၤပိာ်မုၣ်ဒီး ပှၢ်ဒိၣ်ပိာ်မုၣ်တဂ့ၤမး, ဟဲဝဲဟဲ, ဟဲဘူးဒီးဘူးတယံာ်ဒီး ဖုကဆီထံလီၤဒုး ထိၣ်လီၤဃ့ၢ်သးပြူ, တဲဝဲကၠီနဲၣ်, ကၠီနဲၣ်, ပှၢ်ယမၤတပ့ၢ်လၢၤဘၣ်, ဟဲမၤကၠီဝဲဒုးမး ဟဲဝံဂဲၤဆၢထၢၣ်ယၤထံမီနၤ, မ့ၢ်ဝံဂဲၤဆၢထၢၣ်ယၤန့ၣ် ယန့ၣ်ကက့ၤလၢယဟံၣ်ယဃီန့ၣ် နမ့ၢ်လိၣ်မလီၤဒီးမနုၤလဲၣ်ဒီး သးကမၤလၢပှဲၤနၤခဲလၢာ်. ဖုကဆီထံန့ၣ်အိၣ်ဃဲ, ဘံၣ်လီၤမဲာ်သၣ်န့ၣ် တသီၣ်တသဲတတဲပိၢ်တဲတၢ်ဘၣ် တကၠီဒီးမဲာ်သၣ်ဘၣ်နၤဧၢ, ဝဲတၢ်ယိၤမံၤဒ်န့ၣ် ဝဲဆီကဒံဆီကဒါတဲကဒံတၢ်တဲလၢတတဲသ့ၣ်မၤဘၣ် တၢ်လၢနဲၣ် တၢ်အကစၢ်အိၣ်တၢ်လၢတၢ်ဘူၣ်တၢ်ဘါလၢန့ၣ်တကပၤလီၤဒုး, လၢအံၤတကပၤဒုး ဘၣ်ဃးလၢ ပိာ်မုၣ်အတၢ်အဲၣ်ယၤန့ၣ်ဒုး တမ့ၢ်လၢအိၣ်လၢသးပူၤ, အိၣ်ဝဲတဲကဒံတဲဒၣ်တဲတန့ၢ်န့ၣ် ဖးပျဲပှ့ၤဒီးဖးပျဲဂဲၤဆၢထၢၣ်မးညီရီၤ, ဂဲၤဆၢထၢၣ်ရီၤန့ၣ် အိၣ်မးညါသူယုၢ်လၢမဲာ်သၣ်ချံပူၤဂီၤဃူ, စုမဲာ်ခီမဲာ်နၤဧၢ, ဟဲ, နရၤယတဲနၤဘၢဘၢ နတကၠီဒီးမဲာ်သၣ်, တၢ်ပာ်လူၤပာ်ကဲတအိၣ်လဲၣ်ဧါ, နဟဲဖဲတၢ်လီၢ်တၢ်ကျဲန့ၣ်, ဝဲတဲကတၢၢ်န့ၣ် ဟဲဃီၤညါဖြီဖြီဖြီ ဟဲဘိကတုၤန့ၣ် တယၢ်ထီၣ်စုန့ၣ် ကဖီၣ်လီၤဖဲဖုကဆီထံဖံဘၣ်ခိၣ်န့ၣ်နၤဧၢ, ကတွံၢ်တရိးဝဲယဲန့ၣ် တဲဖိစၢ် ပှၤလၢဖီၣ်လီၤန့ၣ် တၢ်သီၣ်တၢ်န့ၣ် ပှၤဒ်သိးလဲၤဖီၣ်ဘၣ်မ့ၣ်အူကိၢ်ဒီးတၢ်ကိၢ်သးယဲန့ၣ်, တဖိန့ၣ် တၢ်တွဲကိးပသူလီၤဃံၤထဲးခံညါထၢ, ကွၢ်လီၤစုန့ၣ် စုအူအီၣ်မးယဲန့ၣ်, ဝ့ၢ်စုအူအီၣ်လီၤန့ၣ် တၢ်ခံညါစုတဆဲတဆဲန့ၣ် ထိပှဲၤန့ၣ် ခံထံၣ်သၢထံၣ်, ဝၣ်, မ့ၣ်အူဒုးလီၤပ့ၤနၤ, မ့ၣ်အူလီၤပ့ၤနၤ ဒ်သိးအစုန့ၣ်လီၤဘျီဒ်သိးလၢတူၢ်ဘၣ်ကီၤတဘၣ်တကၠိၢ်ယဲန့ၣ် ပှၤ, တဘျီန့ၣ် ကိးပသူန့ၣ်ဂဲၤဆၢထၢၣ်လီၤဒီးက့ၤက့ၤတူၢ်, တူၢ်တူၢ်တူၢ်လီၤမၢ်လၢတၢ်ခံးကျါတၢ်ခံးကျါန့ၣ်, တဘျီန့ၣ် ဖုကဆီထံန့ၣ် ကၠီဒီးမဲာ်သၣ်ဃဲ, ဖုကဆီထံဒုးတဲအါတဲဆါတၢ်နီတမံၤလၢၤဘၣ်. တဘျီန့ၣ် ဖုကဆီထံန့ၣ် အဝဲထူဖးသးကမံၤတၢ်ဖဲန့ၣ်တဖျၢၣ်ဖိကဝီၤလီၤဝဲစ့ကွၢ်မုၢ်မုၢ်နီၢ်လီၤ အဝဲက့ၤမံဝဲဒၣ်န့ၣ်, မံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် ဖုကဆီထံန့ၣ် ဝံထီၣ်ဒီးထဲတဖျၢၣ်ဒီးဖျီ လၢသဘ့ၤဖျၢၣ်န့ၣ် လဲၤဒီးဖဲတၢ်မဲာ်ညါန့ၣ်, က့ၤဒီးက့ၤ, က့ၤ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 ယီၢ်ဒီးကဒီးလၢတၢ်လီၢ်ဃၣ်ဃၢၤဒီး က့ၤဒ်ဘၣ်တသီခံသီန့ၣ် တုၤဒီးလၢပှၢ်ဃၣ်ဃၢၤကဒီးတဘ့ၣ်ဒီး, တုၤဒီးဖဲပှၢ်ဃၣ်ဃၢၤတဘ့ၣ်န့ၣ် ထံၣ်လၢသ့ၣ်ဖးဒိၣ်ဖဲန့ၣ်တခိၣ်နၤဧၢ, သ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် အိၣ်မးညါခုယုၢ်, တဘျီန့ၣ် ဖုကဆီထံန့ၣ် လဲၤအိၣ်ဘှံးအိၣ်သါဖဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးဘျီဒီး ဆ့ၣ်နီၤတဝးက့ၢ်လီၤခီၣ်ဃဲ, ဒွးလၢတၢ်တနၤညါဒီး ကကွၢ်ဝဲဒၣ်ဖဲလီၤ ကမံတ့ၢ်လိာ်ဖဲသ့ၣ်ဖးဒိၣ်တခိၣ်အခီၣ်ထံးလီၤ. တဘျီန့ၣ် ဆ့ၣ်နီၤတဝးက့ၢ်လီၤခီၣ်ဃဲ, ဃဲဃဲဃဲန့ၣ် တ ယၤ ဖိန့ၣ်သတူၢ်လီၤန့ၣ် လၢယန့ၣ် တၢ်ဟဲက့ၤသီၣ်ညါပြီပြါ ပြီပြါ ပြီပြါနၤဧၢ. တဘျီန့ၣ် ဖုကဆီထံန့ၣ် ကၠီၣ်ဒီးမဲာ်သၣ်နၤ, ဖုကဆီထံန့ၣ် ကၠီၣ်ဒီးမဲာ်သၣ်ဒ်န့ၣ် အဝဲဖုၣ်မးတစဲးဝဲနၤဧၢ, ထံအပသ့ၣ်ထုးထီၣ်မံၤဖါတံၢ်ဒ်န့ၣ် တပြံထီၣ်မံၤဘၣ်ဧၢ, နဲၣ်သိးညါကျီညါဘၣ်ဒီး တဲအဖိပြံဘၣ်, အမဲာ်န့ၣ်ကၢ်တဘ့ၣ်နၤဧၢ. ဝ့ၢ်အတၢ်ဟဲက့ၤစံၣ်လိၤလၢဖုကဆီထံအီၤန့ၣ် ဖုကဆီထံန့ၣ် အကလုၢ်သီၣ်လံ, ကဲ တၢ်တဲအီၤတကးဖုပှၢ်ဧၢ, နၤလၢယၤခံဂၤဒ်တမ့ၢ်လၢပကဲဒုၣ်ကဲဒါဘၣ်, တၢ်တဲအီၤ, တဲကတၢၢ်န့ၣ် ဒ်သိးလၢထီၣ်မံၤတဒုန့ၣ် အသူၣ်လီၤတထြၢသးဒီးတထြီကၢနၤဧၢ, စီၤညါပြံန့ၣ် လီၤဃံညါပြူၤ လီၤဃံညါပြူၤန့ၣ် ဟဲဖှီၣ်ဖုအသးန့ၣ် အဘူးကတုၤလၢဖုကဆီထံအမဲာ်န့ၣ် ဘူးဘၣ်ဆဲးဖုကဆီထံအီၤ လိၣ်က့ၤပသဲသၣ်ဘ့ၣ်လီၤနၤ. ကၠိဖိန့ၣ် ပှၤဖုကဆီထံကွၢ်လီၤတၢ်န့ၣ် ဒ်သိးလၢထီၣ်မံၤဖါတံၢ်ဒ်အတၢ်မဲာ်ထံလီၤကၠိနၤဧၢ, ဝဲကသါညါကူနံၤ ကူနံၤ ကူနံၤ ကူနံၤနၤ, တပျၢ်ဖိန့ၣ် ကဲဒီးလၢဖုသးပှၢ်ရၤနၤဧၢ, ဖုသးပှၢ်ရၤန့ၣ် တၢ်တဲဒ်သိးလၢအတၢ်မဲာ်သၣ်ချံန့ၣ် ကဘျီၣ်တပၤနၤဧၢ, ပလီၢ် တၢ်တဲအီၤတကးဖုပှၢ် ဒီးနဘၣ်ဒီးမတၤဒ်လဲၣ်, တၢ်အံၤန့ၣ်စံၣ်မးတဘၢဘၢဒီးတဘၣ်ဒိတဘၣ်ထံး, ပှၤတၢ်တဲအီၤ မ်နဲၣ်ဧၢ, အအံၤဒ်ပှၤပှၤလူၤမၤသံသး, ပှၤသၢန့ၣ်လူၤမၤသံသးတဝဲ, တဲကတၢၢ်န့ၣ် တၢ်တဲလၢတၢ်လီၢ်ခံန့ၣ် အပာ်အၢဒီးလၢဘီသိၣ်ဖးဒိၣ်သၢဒု, တပြံဘီသိၣ်ဖးဒိၣ်သၢဒုဘၣ်. ဝဲတၢ်တဲကဟဲလူၤတဖိဒီးထီၣ်မံၤဖီတံၢ်တဒုန့ၣ်က့, ဖုကဆီထံတၢ်တဲအီၤ ကဲတကးဖုပှၢ်သ့ၣ် ပတုာ်ကွၢ်ဒဲး, သုတဘၣ်လိၣ်မၤအၢမၤသီဒၣ်ဖုသးပှၢ်တဂၤတဂ့ၤ, ဖုသးပှၢ်တမ့ၢ်လၢအဲၣ်ဒိးမၤဆၢနသုဘၣ်, မ့ၢ်အဲၣ်ဒိးမၤဆၢဘၣ်ဖုးနသုဒု ဘၣ်သ့ၣ်သ့ၣ်ဒ်နသုမၤတနၢၤဘၣ်, ခါခါန့ၣ်နသုမၤန့ၣ် မဲာ်သၣ်ချံဘျီၣ်တပၤလံ, ကဲပတုာ်, ပတုာ်ဆိဘၣ်ကၢ ပကတဲသကိးတၢ်ဆိ တဲကတၢၢ်န့ၣ် ဘီသိၣ်န့ၣ် ပတုာ်ညါဖျိနၤ, ပတုာ်ဖျိန့ၣ် စၢ်တရံးကွၢ်ဝဲဒၣ်ဖုကဆီထံန့ၣ် ခံဝီသၢဝီဝံၤလီၤဒီး ဟဲက့ၤအိၣ်ဖှိၣ်ဃဲ, ဟဲက့ၤအိၣ်ဖှိၣ်ဝံၤလီၤန့ၣ် ကဲထီၣ်လၢပှၤကညီသၢဂၤနၤ, ကဲထီၣ်လၢပှၤကညီသၢန့ၣ် အတၢ်ကၠီၤလၢဘီတဂၤတဘ့ၣ်, ကၠီၤလၢဘီတဂၤတဘ့ၣ်လီၤန့ၣ် တဲဖိစၢ်န့ၣ် ဘၣ်ဒီးဒ်သိးလၢခ့ပူၤလၢပှၢ်ပူၤ တၢ်လၢပတထံၣ်လၢမဲာ်ဘၣ်သ့ၣ်, ဒ်သိးတၢ်ထံတၢ်တီကစၢ် တၢ်လၢတၢ်ဂုၤတၢ်ဂၤအိၣ်ကလုာ်ကလုာ်ညါ တမ့ၢ်လၢအိၣ်ဒၣ်ပှၤဟီၣ်ခိၣ်ဖိနၤယၤတကလုာ်ဘၣ်. တဘျီန့ၣ် ဖုကဆီထံတဲအီၤဒီးခဲလၢာ်, နသုသၢန့ၣ် နသုလူၤမၤသံဝဲဒၣ်ပှၤတဂၤအံၤဘၣ်မနုၤလဲၣ်. တဘျီန့ၣ် ပှၤသၢန့ၣ် တၢ်တဲအီၤ ပှၤမ့ၢ်န့ၣ် ဒဲးဘံၣ်ဒီးစုမုၢ်မုၢ်နီၢ်နီၢ်န့ၣ်, ပှၤတဂၤန့ၣ် ခီဖျိလၢဟဲလီၤလၢပတၢ်လီၢ်တၢ်ကျဲန့ၣ် တၢ်တဲဝဲဒၣ် ပတဟ့ၣ်အီၤအခွဲးဘၣ်, ဘၣ်ဆၣ်သနာ်က့န့ၣ် ကဟဲန့ၢ်ဆူၣ်ဝဲဒၣ်, ကဟဲန့ၢ်ဆူၣ်ဝဲအဃိဒီး ပတြီတြီတန့ၢ်ဘၣ်န့ၣ် ပကဘၣ်မၤသံအီၤလီၤ တဲဝဲဒၣ်. ဝံၤတဘျီန့ၣ် ဖုသးပှၢ်န့ၣ် ကွၢ်တၢ်တမ့ၢ်ဘၣ် တၢ်တဲအီၤမ့ၢ်န့ၣ်, သးလဲၤနာ်ကသ့ၣ်ဒီးသးဒံၣ်သးဖိန့ၣ်တဘျုးဂၤညါ, အဃိန့ၣ်ဒီးတဘျုးကလုာ်ညါ, ပလဲၤန့ၣ်တမ့ၢ်ပလဲၤကၠီၤတၢ်စုတၢ်ကဝဲၤတၢ်နီတမံၤဘၣ်, ပပာ်သးလၢပကလဲၤအီၣ်ပှၤမိၢ်ပှၤကွဲမုာ်ဘၣ် အဃိန့ၣ် ပကဘၣ်လဲၤ, ဆိကမိၣ်သးဒီးပလဲၤဒီးလဲၤတုၤလီၤဖဲအဝဲသ့ၣ်တၢ်လီၢ်တၢ်ကျဲဒီး ပဃ့ဝဲနုာ်ဒီးဃ့ဝဲနုာ်တန့ၢ်န့ၣ်, တဘျီန့ၣ်နၤတဲတစဲး ယၤတဲတစဲးဒီး သးဝဲဒၣ်သးဒံၣ်သးဖိသးဖိသးလံၤသ့ၣ်ဒီး တနီၤနီၤဒီးအဝဲတၢ်ခိၣ်န့ၣ် ဖျဲၣ်ဒီးတနီၤ, တဲဒီးလၢအခံဂၤသၢဂၤန့ၣ် အဝဲသူၣ်ဒိၣ်သးဖျိးဒီးမၤသံဝဲသးဒံၣ်သးဖိသးဖိသးလံၤန့ၣ်ခဲလၢာ်န့ၣ်, အိၣ်တီၢ်သးတဂၤ သးဝဲသးတအဲၣ်ဒိးမၤသ့ၣ်သ့ၣ်ဘၣ် မ့ၢ်မၤန့ၣ်ဒဲတိၢ်ဒဲးဘး အဃိန့ၣ်ဒီး သးဟဲက့ၤစံၣ်လီၤ. သးဟဲက့ၤစံၣ်န့ၣ် အဝဲသ့ၣ်န့ၣ်ဟဲလူၤသးဒံး နကွၢ်ဒ်မၤသးမဲာ်သၣ်ချံဘျီပယၤတပၤ, တဲပယၤန့ၣ်မဲာ်ထံလီၤ. တဘျီန့ၣ်ဖုကဆီထံန့ၣ်ကျဲၤအဃိကျဲ ကျဲကျဲကွၢ်အဝဲသ့ၣ်သ့ၣ်သၢန့ၣ်ဃဲးဃဲးကဲ, တၢ်တဲအီၤတကးဖုပှၢ် နသုသၢန့ၣ်သုတဘၣ်လိၣ်ပာ်ဒ့ၣ်ပာ်ကမၣ်ဝဲဒၣ်သုဖုဖးဒိၣ်တဂၤလၢၤတဂ့ၤ. သုဖုဖးဒိၣ်တဂၤန့ၣ် မ့ၢ်မၤသပှၢ်ကတၢၢ်နသုန့ၣ် တမ့ၢ်လၢသုမၤကနၢၤဘၣ်. က့ၤ, က့ၤဘၣ်လၢသုတၢ်လီၢ်တၢ်ကျဲန့ၣ် ခါခါအံၤန့ၣ် မ့ၢ်ဘၣ်ဃးလၢတကပၤဒီးဘၣ်နီတမံၤဘၣ် ဖုကကွၢ်ကျဲၤက့ၤဒၣ်ဝဲ. တဲကတၢၢ်ဝဲဝံၤလီၤဒီး ပှၤသၢဂၤန့ၣ် ထိၣ်လီၤကဲသးဘီသိၣ်ဖးဒိၣ်သၢဒုဒီး က့ၤညိတၢ်ဖိတပှီၤကျါတၢ်ခဲကျါဒီးလီၤမၢ်ဝဲန့ၣ်. တဘျီန့ၣ် တၢ်တဲဝဲဒၣ်ဖုကဆီထံန့ၣ် ကွၢ်လီၤဝဲဃဲးဃဲး ဟံးန့ၢ်ဝဲဘၣ်ဒီးကမၤကူစါယါဘျါတစဲးဖိတမှဲးဖိမဲာ်သၣ်ချံသ့ၣ်မတၤဒီး, တဘျီန့ၣ် ဖုကဆီထံတၢ်တဲအီၤဖဲလဲၣ် တၢ်တဲအီၤတကးဖုပှၢ် နကလဲၤအီၣ်ပှၤမိၢ်န့ၣ် တၢ်လီၢ်တၢ်ကျဲဖဲလဲၣ် တၢ်တဲအီၤ. တၢ်တဲအီၤပှၤ တၢ်တဲအီၤမ့ၢ်န့ၣ်, သးခိၣ်ဖျီၣ်တဘ့ၣ်လီၤဖျီၣ်ဖျီၣ်န့ၣ် ကဲဒၣ်သးမဲာ်ကါတဘ့ၣ်လီၤ တဲဒၣ်. အဃိန့ၣ် သးကဲဒၣ်ထီၣ်မံၤဖါတံၢ်န့ၣ် သးအိၣ်ဒၣ်ပှၢ်လၢန့ၣ်တဘ့ၣ်န့ၣ်, သးတၢ်လီၢ်တၢ်ကျဲန့ၣ် တၢ်တဲအဆၣ်ဖိကီၢ်ဖိဒီးကဟဲဝဲဒၣ်အကလုာ်ကလုာ်န့ၣ် သးတူၢ်လိာ်ခီၣ်ဆၢလၢဃုာ်ဒီးပှၤကူပှၤကညီခဲလၢာ်လီၤ. သးဝဲဒၣ်အံၤ သးမၤလၢဖယါတယါတကပၤလီၤ. သးတအဲၣ်ဒိးမၤလၢတၢ်အၢတၢ်သီတၢ်ဒဲးတိၢ်တၢ်ဒဲးဘးဘၣ် တၢ်တဲအီၤမ့ၢ်န့ၣ်ဧၢ. ဖုကဆီထံန့ၣ်ကွၢ်ကျဲကျါခိၣ်ကျဲကျဲအဂ့ၤလီၤ. တၢ်တဲအီၤတကးပူၤပှၢ်, လၢနတၢ်ပာ်သူၣ်ပာ်သးန့ၣ် နတၢ်ဂ့ၤတခါဟံးပာ်မ့ၢ်ကျၢၤ, အဃိန့ၣ်ဒုး နတၢ်ဂ့ၤခါဆူမဲာ်ညါဒ်န့ၣ် နကမ့ၢ်ဒၣ်ပှၤကညီလၢအဒိၣ်အထီဒိၣ်န့ၢ်အလီၢ်ဒံး တၢ်တဲအီၤ. တၢ်တဲအီၤကဲမ့ၢ်န့ၣ် ခါဒ်သးကဘၣ်လဲၤအီၣ်ပှၤဘူၣ်ဒုး ပှၢ်သးလဲၤက့ၤဘၣ်ဘူၣ်လီၤဒီးသးတယာ်တဘၣ်လၢၤဘၣ်. တဘၣ်တၢ်နီတမံၤဘၣ် ခါခါဒီးနလဲၤသ့လံ တၢ်တဲအီၤ, ဒီးတၢ်တဲအီၤ မ်နလဲၤပျးဝဲသးခံဒံးမးနၤ, လဲၤအီၣ်ဘူၣ်လၢပှၤသီၣ်တၢ်တဲအီၤ, တၢ်တဲအီၤ သးကလၢတၢ်ဘီယၤဒ်သးလဲၤသ့ပျးလၢနၤ သးတၢ်လဲၤတၢ်က့ၤအိၣ်ဒံးဒီး, တဘၣ်တၢ်နီတမံၤဘၣ် တၢ်တဲအီၤ မ်နလဲၤသ့လီၤ တၢ်တဲအီၤ. တဘျီန့ၣ် တၢ်တဲဝဲဒၣ်, ဖုကၠီထံတဲအီၤ မ့ၢ်လဲၤဒီးလဲၤဒီး, တဘျီန့ၣ် ဖုသးပှၢ်န့ၣ် အဝဲရိးအိၣ်တၢ်အူတၢ်ပီန့ၣ် နံၤနူၤ, နံၤနူၤနံၤနူၤန့ၣ် တယါထီၣ်စုဝဲတၢ်ပာ်ဖီန့ၣ်, ဖဲန့ၣ်သတူၢ်ကျါန့ၣ် ဘၣ်ဃးလၢသ့ၣ်ဖိဝၣ်ဖိသ့ၣ်မးန့ၣ် ဆီတလဲက့ၤအသးလၢကၠီနၤ, သ့ၣ်ဖးဒိၣ်ဖဲဖုကၠီထံအိၣ်ဖဲခီၣ်ထံးတခိၣ်န့ၣ် သ့ၣ်လီၤမၢ်လၢကၠီ ကဲထီၣ်လၢကျဲမုၢ်ဖးဒိၣ်တဘိနၤဧၢ. အိၣ်ဝဲဖဲကျဲကပၤန့ၣ် ဖုကၠီထံန့ၣ် ဆ့ၣ်နီၤတဲသကိးဒီး, ဝံၤ ဖုကၠီထံလီၤကွၢ်တၢ်ဒ်လီၤကမၢကမၣ်နၤဧၢ, ဘၣ်ဆၣ်ဒ်သိးလၢပှၤသဒၢမုၢ်အလီၢ်ကျဲလံန့ၣ် တကပၤလီၤ, မ့ၢ်ဒုးထံၣ်နၤဘၣ်န့ၣ် နထံၣ်, မ့ၢ်တဒုးထံၣ်နၤဘၣ်န့ၣ် တထံၣ်ဘၣ်ယဲန့ၣ်ဧါ. ကွၢ်ကၠိဝဲလၢယန့ၣ် ပှၤဒူပှၤတဝီလၢကစၢၢ်တလူၢ်ခံလူၢ်အချၢ အမ့ၢ်ပှၤခူပှၤဝ့ၢ်အသ့ၣ်ညါဘၣ်. ကဲ တၢ်တဲအီၤမ့ၢ်န့ၣ် ပကဘၣ်လဲၤအီၣ်ဘူၣ်လၢပှၤသီၣ်န့ၣ်လီၤ တၢ်တဲအီၤ လဲၤအီၣ်မိၢ်. တဘျီန့ၣ် ဖုကၠီထံပျဲထီၣ်ဝဲဒၣ် ဖုသးပှၢ်တဂၤန့ၣ်အခံန့ၣ်လီၤ. နနီၤ, ကဲနၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖုကၠီထံ, ဖုကၠီထံနၤနီၤ, 35 အကူာ်တကူာ်ဒုး ပကမၤပတုာ်ဖဲတစဲးဖိဒီး, အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဘုသီခါ ဖိဒိၣ်ကၢ်လံၤဖီခိၣ်မ့ၢ်ဒီး ဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်ယဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.